နံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲဘၣ်ဃးလၢဖုကၠီၣ်အဆဲးနီၣ်ဂံၢ်ခံကၢတကၢဒီးအလံၤခွါကၠီညၣ်ထီအဆဲးခံကၢတကၢန့ၣ်လီၤ. အဃိန့ၣ်ဒီးပတတဲထီလၢၤဘၣ်နီၤ ဒီပုၢ်ဒီဝဲၢ်သ့ၣ်, ပကလဲၤဝဲဒၣ်လၢဖုကၠီၣ်အဆဲးနီၣ်ဂံၢ်ခံကၢတကၢန့ၣ်လီၤ. စးလၢကၠီညၣ်ထီန့ၣ်နီၤ အဖံအဖုလဲၤတဟဲမၤဘူးအီၤလၢ အဟ့ၣ် တဘၢၣ်ဘၢၣ်န့ၣ်ဟီနၤ ဖုကၠီၣ်တဲဝဲမ့ၢ်ကၢ်န့ၣ်န့ၣ် တလိၣ်ဘၣ်နၤ, ဟ့ၣ်ကွၢ်လီၤယၤထံ ယကက့ၤကွၢ်တၢ်ကၠီညၣ်ထီတဂၤထံနီၤ. ဖဲမ့ၢ်န့ၣ် ဖုကၠီၣ်တတၢ်မ့ၢ်ဘၣ်တဲန့ၣ် မ့ၢ်ပှၤတဂၤလၢ ကွၢ်ပှၤဖိဒံဖိသၣ်ထံဆးလီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ဖုကၠီၣ်န့ၣ်ဒီးအလံၤခွါဖါကထံန့ၣ် တဲလိာ်သးနီၤ, အလါ တၢ်ဖိသၣ်ဂၤဒုးယက့ၤကွၢ်ထံနၤ, ဖုကၠီၣ်တဲဝဲဒၣ် ယက့ၤကွၢ်တၢ်ကၠီညၣ်ထီထံနၤ, တဘၢၣ်ဘၢၣ်န့ၣ်ဧါ. ဖဲမ့ၢ်လီၤန့ၣ်ဒီး ကွဲၢ်လဲၢ်ဘီမိၢ်န့ၣ်တဲအၢ ဒီး မ့ၢ်ဘၣ်က့ၤကွၢ်န့ၣ် နက့ၤကွၢ်တၢ်ဟီနၤန့ၣ်, ဒီးကွဲၢ်လဲၢ်ဘီတဂၤဒီးတဲဝဲဒၣ်ဒီး ဖုမ့ၢ်ကၢ်န့ၣ်ခီန့ၣ်နီၤ, တလိၣ်ဘၣ် ဘၣ်ဃးလၢတၢ်အီၣ်တၢ်အီတၢ်နုၢ်ထံန့ၣ်နီၤ, အံသၣ်ဆၢသ့ၣ်န့ၣ် ယကမၤစၢၤနၤ. ကွဲၢ်လဲၢ်ဘီမိၢ် ကွဲၢ်လဲၢ်ဘီပၢ်တဲဝဲ အၢ တဘၣ်ကိၢ်တဂ့ၤ ပကမၤစၢၤဒၣ်ဝဲနၤ, ဖုကၠီၣ် နမ့ၢ်ကွၢ်အီၤက့ၤတၢ်ဖိသၣ်တဂၤန့ၣ်န့ၣ် ဖဲလီၤန့ၣ်နီၤ ကွဲၢ်လဲၢ်ဘီန့ၣ် တၢ်တနံၤညါန့ၣ် ကွဲၢ်လဲၢ်ဘီန့ၣ် နီၣ်ထီၣ်ဝဲဒၣ်ဒီးအလ့ၣ်တခိၣ်န့ၣ် ဟဲက့ၤ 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 ဟဲက့ၤတုၤဝဲဒၣ်ဖဲ တဲဝဲဒၣ်ထံကျိတဘိန့ၣ် ဖဲ ကၠီညၣ်ထီအိၣ်ဖျဲၣ်လီၤ အတၢ်လီၢ်ထံကျိကပၤန့ၣ် ဟဲက့ၤဘျီန့ၣ်နီၤ ဟဲက့ၤတုၤဖဲန့ၣ် အိၣ်ဃဲ ကနၣ်ထံတၢ်နၤ, ပှၤတဲတၢ်သီၣ်တဖှဲးနၤဧၢ တဲဝဲ, မုၢ်နၤခီန့ၣ် ပှၤဟဲတဲတၢ်သီၣ်တဖှဲးနၤ ပှၤဟဲတဖှဲးဒ်တစှၤဘၣ်, တဲတၢ်သီၣ်ပဲပဲပၢ်ပၢ် ပဲပဲပၢ်ပၢ် ဃးတၢ်သီၣ် ဃးလိာ်သးသီၣ် ပှၤအ့ၣ်မ့ၢ်ပှၤဒူၣ်ကအ့ၣ်လိာ်သးဝဲနၤ ဖုကၠီၣ်အီၤဖါကထံအီၤကွဲၢ်လဲၢ်ဘီသၢဂၤလွံၢ်ဂၤန့ၣ် ပှၤကနၣ်ထံလံနၤ တၢ်လီၢ်တတီၤဒုး ပှၤလ့ၣ်ထီၣ်လ့ၣ်လိၤ ပှၤမံယါဒုး လီၢ်ခံယလ့ၣ်ထီၣ်လ့ၣ်လိၤ ယဟဲက့ၤမံဖဲတဘူၣ်လၢၤဘၣ်နၤ ကွဲၢ်လဲၢ်ဘီဆိကမိၣ်ဝဲ, ယမ့ၢ်ဟဲက့ၤဒုး ယကဟဲက့ၤလၢမုၢ်ဘိးကဟါလီၤန့ၣ် ဟဲက့ၤလီၤဒီတနၤ မ့ၢ်ဟဲက့ၤတုၤဖဲမုၢ်ဝါထီၣ် က့ၤဆဲးတဲာ်ဒီးသီတနံၤန့ၣ် မုၢ်တုၤဒၣ်ဟီ ပှၤဆိကမိၣ်ဝဲဃဲဃဲညါနၤ, တၢ်နၤန့ၣ် တၢ်သီၣ်ပ့ၤသီၣ်ပာ် တၢ်သီၣ်ပ့ၤပ့ၤပာ်ပာ် နကနၣ်ဘၣ်တကၠိၢ်ဖိနီၤ ပှၤပာ်အၢထီၣ်ဖးညါန့ၣ် တစှၤဘၣ်နၤ, ပာ်အၢထီၣ်ညါအိၣ်ပှၤနွံဂၤဃိးဂၤ 10 20ညါတဲဝဲ ပှၤပၢထီၣ်တဒူၣ်န့ၣ် တဲဝဲဒၣ် ဟဲက့ၤမူၤဒီးပှၤကညီနွံဂၤနၤ, ပှၤကဲတံၢ်ဒီးပှၤကညီနွံဂၤန့ၣ်ဒုး ပှၤဘိၣ်ဘၢဒၣ်မဲာ် ပှၤထူတံၢ်ခံ ပှၤမၤဒၢၣ်နၤဧၢ, ဖုကၠီကွၢ်ကၠူၣ်ဃဲနၤ အလါ, မ့ၢ်ပှၤတဒူၣ်ဒီးသူၣ်အၢသးခံတဘၢဘၢမကၢ်လီၤ. ဖဲလီၤန့ၣ် ကွဲၢ်လဲၢ်ဘီကွၢ်ထံဃဲဃဲ အါ တမ့ၢ်ပှၤဂုၤပှၤဂၤဘၣ်နၤ, ကွဲၢ်လဲၢ်ဘီကွၢ်ထံထံဃီန့ၣ် မ့ၢ်ဝဲဒၣ်ဖုကတံၢ်အဖိခွါဖှဲးလီၤ. တဘျီန့ၣ်နီၤ ကွဲၢ်လဲၢ်ဘီတဲဘၣ်ဖုကၠီန့ၣ် ဖုကၠီ ဖုကၠီ ဝဲဖု, ဖုကၠီ တမ့ၢ်ပှၤဂုၤပှၤဂၤဘၣ် ပှၤဖီၣ်ပှၤကညီတဒူၣ်အံၤန့ၣ်နီၤ, ပဆိပကကွၢ်ထံဝဲ ပကကွၢ်ဟုၣ်ဝဲ မ့ၢ်ကမၤဝဲဒ်လဲၣ်. ပှၤလၢအဟးမူၤပှၤကညီတဒူၣ်န့ၣ် ပှၤလၢအဖီၣ်ပှၤကညီဒီး ဟးတွံၢ်ဟးထူတံၢ်မၤနၢၤတၢ်တဒူၣ်န့ၣ် မ့ၢ်ဝဲဒၣ် ဖုကတံၢ်အဖိခွါဖှဲးလီၤ ပှၤတဒူၣ်အံၤ. ဖုကၠီဒီးမ့ၢ်ဧါနၤ, အါ ဖုကၠီဒီးနီၤ ဆိကမိၣ်ထံထီၣ်ကဒါက့ၤ အါလါလါ မ့ၢ်နၤ ပှၤဟဲထီၣ်လံဟံၣ်ပူၤလၢညါကၢ အဝဲတသီခံသီတဂၤန့ၣ် ခံဂၤသၢဂၤန့ၣ် ယကွၢ်လီၤဂာ်နၤ, ဒွဲၣ်ဒီးဆိတဆိတဆိ အါလါလီၤတံၢ်လံနၤ တၢ်တဘျီညါ ဖါကထံဒုးကွၢ်ဃဲနၤဖု, ဟ့ၣ်ယၤနးဖးထီဝဲန့ၣ် ဖါကထံတဲဘၣ်ဖုန့ၣ်, ဟ့ၣ်ယၤနးဖးထီဝဲန့ၣ်ဖု, မုၢ်ခံဒၣ်နၤ နလံၤကွၢ်ကျဲနၤ ပြးလဲၤဘၣ်ရဲၣ်. ဖုကၠီတဲဝဲ အလံၤခွါ မၤန့ၣ်တဂ့ၤနၤ, ဖုမ့ၢ်တပာ်ဘၣ်ဒီး ဖုသးတဆူၣ်ဘၣ်နၤ, နမၤဒၣ်အံၤခဲကၢ နမ့ၢ်ဘၣ်တစဲးတမှဲၤခဲကၢဒီး နကသူၣ်လီၤကစၢ် နသးကလီၤကစၢ်ခဲကၢဒီး နကစံၣ်ဖးထီဒီးခဲကၢဒီး ဖုလူၤဂ့ၤဖုဒီဖးထီတချုးလၢၤဘၣ်အဃိန့ၣ်, ဖဲလီၤတဲသကိးဒၣ်ဖဲန့ၣ် ဘၣ်ဃးလၢဖုကၠီဒီး လၢအသးနါပှၢ်ပလိၤန့ၣ် ကၠီဝဲဒၣ်ဒီးကၠီညၣ်ထီန့ၣ်, ကွဲၢ်လဲၢ်ဘီဒုး ပှၤဒွးဝဲဒုး ညီဂၤတညီဂၤဒုးသ့ၣ်ညါဘၣ်, ယကျီၢ်ဖါခံဒုဒီး ယလ့ၣ်တခိၣ်ဒုး ဘၣ်က့ၤစံၣ်ဖးထီလၢယသဝီ ယက့ၤစံၣ်ဖးထီနၤ ပှၤကညီရး ပှၤကညီရုၢ်ယၤဒုး, ပှၤဖုကၠီန့ၣ် တဲဘၣ်ကွဲၢ်လဲၢ်ဘီန့ၣ် ကွဲၢ်လဲၢ်ဘီ လံၤခွါ အံၤဖုတဲ, နဲဒၣ်န့ၣ် က့ၤစံၣ်တဂ့ၤအီၤ, ဖုကဝၢ်လီၤ, အဃိန့ၣ် က့ၤစံၣ်တဂ့ၤအီၤ, ဖါကထံ, နဲမၤသးမူမူနီၢ်နီၤ ဖုတဲ, အံၤ, မၤသးပိာ်ခွါန့ၣ် မၤသးမ့ၢ်လီၤဘၣ်ပိာ်ခွါတစဲးနီၤ, ဖုမ့ၢ်ဝၢ်လီၤခဲကၢန့ၣ် အိၣ်ဃာ်လၢတၢ်ပာ်န့ၣ် အံၤဖုဟ့ၣ်လီၤနၤနီၣ်လဲတိၢ်တကျီၢ်န့ၣ်, ပှၤခီၣ်ကၢလါန့ၣ် အလၤတံၢ်လီၤ ပှၤခီၣ်ကၢလါန့ၣ် မ့ၢ်ဝဲခိၣ်သၣ်ဃံနတီၢ်မုၢ်ချုးန့ၣ် တီၢ်ကွၢ်လၢကတိၤန့ၣ် ပှၤစုဒ့အပှၤခီၣ်ဒ့အပှၤကပၤန့ၣ်, ဖုမ့ၢ်ဝၢ်လီၤ ဖုမ့ၢ်တဲအါထီၣ်ဒီးပှၤကညီမ့ၢ်တပျၢ်မ့ၢ်ဘၣ်ဂီၢ်မ့ၢ်တဘၣ်ဂီၢ်န့ၣ် ဖုကကျဲၤဘျီန့ၣ် ဝၢ်လီၤတီၢ်အီၤ ကွဲလဲဘီစံၣ်တဂ့ၤဖုတဲ, သုမၤန့ၢ်လီၤယၤ, သုခံဂၤသုမ့ၢ်စံၣ်ဒုန့ၣ်နီၤ ယကသိၣ်သုတမ့ၢ် ယကသိၣ်သုဖိပတဲဘၣ် သုခံဂၤ ယကသိၣ်သုလၢ ယကသိၣ်သးပှၢ်သုမူနီၢ်ကၠါမ့ၢ်နီၤ. အလါ, ဖါကထံၣ်ဒီးကွဲလဲဘီခံဂၤန့ၣ် တဲဘၣ်ဝဲဒၣ်ဖုကၠီၣ်န့ၣ် အလါဖု လိာ်ကိၢ်ဘၣ် နမ့ၢ်ဝၢ်လီၤလၢပသးဆူၣ်ပယါပီနခံလ့ အဲၣ်ဒိးယါတကဲလၢၤဘၣ်လံနၤ ကွဲလဲဘီတဝဲ ဘၣ်ဝၢ်လီၤဆိဧါဖု. အလါအိၣ်ခိးလံခွါ ဖုဝၢ်လီၤဆိနီၤဟီ. ဖဲန့ၣ်ဆၢကတီၢ်န့ၣ် ဖုကၠီၣ်န့ၣ်န့ၣ် လၢသးနါပှၢ်ဒီး ကၠီညၣ်ထီတဂၤ, ကၠီညၣ်ထီဒီးပျီငဲလီၤဒီး မံလဲၤလိနၤန့ၣ်ဂၤဒုး ဖုကၠီၣ်န့ၣ်ဒီးနးဖးထီတဘ့ၣ်လၢအကပၤန့ၣ် ဖုကၠီၣ်ဝၢ်လီၤသွါ, ဖုကၠီၣ်ကိးပသူထီၣ် ဟ့ ဟ့ ဟ့, သုတဒူၣ်အံၤသုကလဲၤဖဲလဲၣ်ဒီး, မုၢ်ခံမုၢ်နၤဒီးသုကထီသီၣ်ကထူၣ်သီၣ်ဘၣ်လီၤမ့ၢ် သုမ့ၢ်န့ၢ်ဂဲၤန့ၢ်ဘၣ်ဟီ သံထီဒီးဖိသ့ၣ်, ပှၤမံပှၤဂဲၤဒီးတၢ်လီၢ်ဖဲန့ၣ် သုဘၣ်မံဘၣ်ဂဲၤဒီး သုတမံသုတဂဲၤ သုဟးကဲထီၣ်ဒီးပှၤကညီ သုကဲထီၣ်ဒီးပှၤစုပှၤခီၣ် သုတွံၢ်တရိၣ်တွံၢ်ဖးဆဲမးဒီးပှၤကညီ သုထူတံၢ်ဒီးပှၤကညီ သုမၤဒၢၣ်မၤလီၤဒီးပှၤကညီမ့ၢ် တဆါဘၣ်ပှၤကညီဘၣ်ဟီ သုဆိကမိၣ်. တဘျီညါဒုးန့ၣ်နီၤ မ့ၢ်လၢအဝဲတဖှဲးလၢဖုကတံၤအဖိခွါတဖှဲးန့ၣ်ဒုး ပှၤ တၢ်ဒူၣ်န့ၣ်ဒုးန့ၣ် ကၠီဒီးဆိတဂၤတဂၤ ထုးထီၣ်နးဖးထီဂၤဘ့ၣ်ဂၤဘ့ၣ်န့ၣ် ကွၢ်ဝဲဒၣ်ဆိ တဲဝဲဒၣ်ဖုကၠီၣ်အိၣ်န့ၣ် အလါ ဘၣ်လီၤ ဘၣ်လီၤနၤ, နသးပှၢ်တဂၤဒုး မတၤလီၤလၢနသးနါပှၢ်န့ၣ် ဖုကၠီၣ်တဲဝဲဒၣ် ယလံၤခွါဖးညၣ်ကၠီညၣ်ထီတဂၤလီၤ. ယလံၤဖိမးဒၣ်အံၤ, အလါ နသးပှၢ်န့ၣ် အိၣ်လၢနသးပှၢ်လီၤန့ၣ် တၢ်တဲအီၤန့ၣ် နအဲၣ်ဒိးသံဧါနၤ နသးပှၢ်ဝဲန့ၣ်. ဖဲလီၤဒီးဖုကၠီၣ်တဲဒီး အၢဒီးအဲၣ်ဒိးသံအဃိန့ၣ် ဟဲပၢၢ်ထီၣ်နထံၣ်ဘၣ်အံၤ. ဖဲန့ၣ်ဘျီန့ၣ်နီၤ လၢအဝဲတဖှဲးန့ၣ်ဒုးန့ၣ် ဟဲဃီၤညါလွံၢ်ဂၤယဲၢ်ဂၤန့ၣ် ဒီးဆိဂၤဆိဂၤဆိဂၤဆိန့ၣ် ဖုကၠီၣ်န့ၣ်ကဲထုးထီၣ်နးဖးထီတဘ့ၣ်စွဲ ဖဲဘျီန့ၣ်နီၤ ဖုကၠီၣ်တဲအီၤနီၤ, ယဲဒုးယတၢ်ဟ့ၣ်ပလီၢ်သုဒုးတအိၣ်အါဘၣ်, အိၣ်လီၤလၢတမံၤလီၤလၢယဃ့ဝံသးစူၤသုလီၤနီၤ. သုတမ့ၢ်တအဲၣ်ဒိးဆိး သုမ့ၢ်တအဲၣ်ဒိးဆါဘၣ်, သုမ့ၢ်တအဲၣ်ဒိးသံ သုစုဒ့မ့ၢ်အဲၣ်ဒိးတိၢ် သုခီၣ်ဒ့မ့ၢ်တအဲၣ်ဒိးကၢ်ဘၣ်န့ၣ်, သုကပၤမ့ၢ်တအဲၣ်ဒိးလီၤလဲၤဘၣ်ဟီန့ၣ် ဟဲမၤဘူးယၤတဂ့ၤနီၤ. ပှၤဖိသၣ်လၢပှၤလၢသုဖီၣ်န့ၢ်တကျးန့ၣ် ဃဲၣ်လီၤဝံခဲလၢာ်ဒီးပျဲက့ၤဝံၤအီၤခဲလၢာ်, သုဝဲသ့ၣ်န့ၣ် ကၢထီၣ်သုခံန့ၣ်က့ၤကွံာ်နီၤ. အလါ တဘျီန့ၣ်ဒုးလၢအဝဲတဖှဲးန့ၣ်ဒုးတၢ်ဟဲဃီၤဘူးထီၣ်ဘူးထီၣ်, မ့မ့ၢ်ညီလၢဖုကတံၤအဖိခွါတဂၤန့ၣ်နီၤ တဘျီန့ၣ်န့ၣ်မၤယုၢ် ဟဲဃီၤဝဲဒၣ်ဆူဖုကၠီၣ်န့ၣ် တဲဝဲဒၣ်နီၤ နသးပှၢ်တမီၢ်အံၤဒုး တမ့ၢ်လၢနကပူၤဘၣ် မ့ၢ်တနာ်ယၤဒုးန့ၣ် နကသံဖဲလီၤ, ယကစၢလီၤနၤဖဲထံကျိဖဲလီၤနၤ. အလါ ဖုကၠီၣ်တဲဝဲဒၣ် အလါ ထံကျိပူၤဖဲတၢ်လိၣ်ကိၢ်ဝဲလဲၣ်နၤ သုမ့ၢ်စၢလီၤပှၤဒီးပလီၤထွံဒီးပသံဝဲန့ၣ် ဘီလၢပှၤဘၣ်ခူၣ်လီၤပှၤပပူၤန့ၣ် လၢသုဝဲသ့ၣ်န့ၣ်ဟီန့ၣ် သုကနၢအုၣ်ထီၣ်ဖဲန့ၣ် ကကဲထီၣ်သးဘုလၢအဆၣ်န့ၣ် သုကသ့ၣ်ညါ သုသ့ၣ်ညါနၤ. ဖုကတံၤအဖိခွါဒုးကနၣ်ဃဲ ပှၢ်ဖုသးပှၢ်ဒီး လီၤဂာ်တဂၤဃီမးလၢ ပလဲၤထီၣ်လၢအဟံၣ်ထုးထီၣ်နးဖးထီဖုလီၤစူၤဂၤဟီလဲၣ်နၤ. အဖုကၠီၣ်ဟီနၤဧၢ, တၢ်တဂၤလီၤဂာ်လၢဖုကၠီၣ်မးလံ. ဖုကတံၤအဖိခွါကွၢ်ထံဃဲနၤ, အ့ ပှၤခိၣ်ဆူၣ်ဖုရူနၢ်ဖုရူ ခိၣ်ဆူၣ်ဖးထီနၢ်ဖးထီဂၤဒုး လီၤဂာ်ညီဖုကၠီၣ်ကဲလီၤနၤ. မ့ၢ်ဘၣ်ဃးဖုကၠီၣ်ဖုအီသံးန့ၣ်ဒုး မၤတဂ့ၤသံထီဒၢဖိ မၤတဘိးတဂ့ၤနၤ. မ့ၢ်နီၢ်ကွၢ် တလီၤဂာ်ကဲး တလီၤဂာ်ကဲးလၢမုၢ်ခံးတၢ်နၤကါအံၤကါမ့ၢ် ဖုကတံၤအဖိခွါန့ၣ်နီၤ က့ၤဂုၤအခံကယီကယီနၤ. ဖုကတံၤအဖိခွါတဲဝဲဒၣ် ပျဲၢ်ဖိသ့ၣ်, သုလဲၤစးဝဲဒံးနၤ, တမၤသံဝံတၢ်သးပှၢ်န့ၣ်. ဖုကတံၤဖိခွါန့ၣ်ကွၢ်ဝဲဒၣ် တိၢ်နီၣ်ဝဲဘၣ်နၤ, တိၢ်နီၣ်ဝဲဘၣ်ကယီကယီ မ့ၢ်တၢ်ဖုကၠီၣ်ဧါနၤဧၢ, တၢ်တဂၤဒုး, မ့မ့ၢ်ဖုကၠီၣ်ဒုး အဝဲတဝၢ်လီၤဘၣ်န့ၣ် အဝဲပျံၤလီၤသးအံၤနၤ. ဂုၤအီၤက့ၤလၢအလီၢ်ခံကယီကယီ တခါခံခါလီၤ မၢလၢပျဲၢ်ဖိဝၢ်လီၤယၤန့ၣ်, ဒီးပျဲၢ်ဖိကျါတဒၣ် တုၤမ့ၢ်လၢသရၣ်မၢဝၢ်လီၤလီၤဒီးဝၢ်လီၤဝဲန့ၣ် ဖုကၠီၣ်ကျီတထံၣ်န့ၣ် တဲဝဲဒၣ် စုဒ့ကပီၤကပၤလီၤလဲၤကလၢ်နၤ. ဖုကၠီၣ်ဖှဲးဒ်န့ၣ် တဲဝဲဒၣ် ကီၢ်ယူၢ်ဘိဖျိးထီၣ်သွံၣ်ပြိပာ်ဝဲ ဘၣ်ဃးလၢဖုကတံၤအဖိခွါန့ၣ် ဒုးတဘျီန့ၣ် ဒီးဖှဲးတဒူၣ်န့ၣ် တဲလိာ်သး, မၤတဂ့ၤ မၤတဂ့ၤ, တၢ်သးပှၢ်တၢ်ဒုးမၤတဂ့ၤ, လၢမၤတဂ့ၤမၤတဂ့ၤန့ၣ်နီၤ ကွဲလဲၤဘီလၢတၢ်ကပၤန့ၣ် ဖုလီၤကၠီ, ဒီးဖါကထံၣ်န့ၣ် လၢကွဲလဲၤဘီဒီးဖါကထံၣ်ဖုလီၤတထံၣ်ဃီန့ၣ် ဖုကတံၤအဖိခွါထံၣ်ထီၣ်အ့ သံထီဒၢ တၢ်ကွဲလဲၤဘီမ့ၢ်ပှၤတဂၤတသံဒံးမ့ၢ် သံသူၣ်ဂဲၤတဒုဒုတသံဒံးမ့ၢ်နၤ. ဖဲန့ၣ်ဘျီဒုန့ၣ်အီၤ ကွဲလဲၤဘီဒီးနီၣ်တီတကျီန့ၣ် နလူၤတီပ့ၤပၢဘၣ်ညီန့ၣ် ဖုကတံၤအဖိခွါဒူၣ်န့ၣ် စံၣ်တၢ်မှံစံၣ်ကၠီၤကျီၤတၢ်နၤညါပှၢ် စံၣ်က့ၤဖဲလဲၣ်စံၣ်ဖဲလဲၣ်ဒီးသ့ၣ်ညါလၢၤဘၣ် ခိၣ်ဘၣ်ထံးကပၤဘၣ်ထံး စုဘၣ်ထံး ဆိအလီၤမၢ်မတၤလီၤမၢ် စံၣ်မူသူလၢမုၢ်ခံကျါလီၤနၤ. ဖဲဘျီဒ်န့ၣ် ဖုကၠီၣ်ဒီးတဲဘၣ်ဖိလံၤန့ၣ် တဲဘၣ်ဝဲဒၣ်ကွဲလဲၣ်ဘီန့ၣ် ကွဲလဲၣ်ဘီ လံၤခွါဖးကထံဟဲက့ၤ, တမ့ၢ်လၢပှၤဒိၣ်န့ၣ်မၤဘူးဝဲ တမၤဘူးဝဲတဘူၣ်လၢၤဘၣ်, ဟဲက့ၤမၤကဲၤထီၣ်မ့ၣ်အူဖးဆါလံဖုတဲ. ဟဲက့ၤဃီၤလၢတၢ်ကပၤန့ၣ် မၤကဲၤထီၣ်မ့ၣ်အူဖးဆါ ဟဲက့ၤတွံၢ်ဃီၤက့ၤဝဲဒၣ်ပှၤကညီလၢ ပှၤဖီၣ်ပှၤကဲတံၢ်အစုဒ့ခီၣ်ဒ့တဒူၣ်န့ၣ်, ဖုကၠီၣ်န့ၣ် မၤပူၤမၤဖျဲးဝဲဒၣ်ပှၤဒူၣ်န့ၣ်လီၤနၤ. ဒီးလၢဖုကၠီၣ်မၤပူၤမၤဖျဲးပှၤကညီအကျါန့ၣ် တဲဝဲဒၣ် အိၣ်စ့ၢ်ကီးပၣ်ဃုာ်ဝဲဒၣ်ဒီးသဝီသးပှၢ်အိၣ်တဂၤ. ဖဲဘျီန့ၣ်ဒီးမ့ၢ်ဘၣ်တဲဖုကၠီၣ်န့ၣ် တုၤမ့ၢ်လၢထံၣ်ထီၣ်သဝီသးပှၢ်ဘျီန့ၣ် သဝီသးပှၢ်နာ်က့တၢ်ဖဲ ပှၤဘိၣ်ဘဲဘၢအမဲာ်ဆၢကတီၢ်န့ၣ် တသ့ၣ်ကွၢ်ဝဲဒၣ်ဖုကၠီၣ်တဖျါဘၣ်နီၤ. တုၤမ့ၢ်လၢပှၤဃဲၣ်လီၤက့ၤပှၤအမဲာ်အဖီဘျီဒီး ပှၢ်ထံၣ်ထီၣ်ဖုကၠီၣ်ထံၣ်ဂီၢ်န့ၣ် ပှၢ်သူၣ်ခုသးခုညါ တဲဝဲဒၣ်. သဝီသးပှၢ်န့ၣ် တဲဘၣ်ဖုကၠီၣ်န့ၣ် အါ ဖုကၠီၣ်ဧၢ, ကိညၢ်ကီးလၢနၤလီၤ. မ့တမ့ၢ်လၢနၤဘၣ်ဒီး ပဝဲဒၣ်အံၤဒီးပသံလီၤနီၤ. ပှၤတဲပှၤလၢပှၤကဟဲမၤသံပှၤဖဲထံကျိဖဲအံၤဒီး အဃိန့ၣ်ဒီး ပှၢ်တၢ်လီၢ်တတီၤဒီး ပှၤကမၤသံပှၤကညီဒီးဖးအါလံနၤ ဆိကမိၣ်သးဒီး ဖုကၠီၣ်တဲဒီး ပှၤမၤသံပှၤကညီဒီးအိၣ်နၤ တၢ်ထံကျိဘိဝဲဒၣ် ပှၤထိၣ်ထွံလၢပှၤကညီ ပှၤထံၣ်လၢလါခီလၢ ထံကျိလၢလါလါတၢ်ခါလါလံန့ၣ် ပှၤန့ၣ် ပှၤထံၣ်ပှၤထီၣ်ဖီမၢ်မၤလီၤ. ဒီးကမ့ၢ်ကဲဃဲၤပှၤတဒူၣ်အံၤဟဲမၤသံပှၤကညီဖဲနၢ်ကါလီၤဧါဒီး ဒီးဖဲန့ၣ်ဘျီန့ၣ် သဝီသးပှၢ်န့ၣ် တဲသကိးပိၢ်သကိးစံးဘျုးစံးဖှိၣ်ဝဲဒၣ်ဖုကၠီၣ်ဒၣ်ဃဲဃဲဘျီန့ၣ် ဖုကၠီၣ်န့ၣ်နီၤ မုၢ်ဆ့ၣ်ထီၣ်ဘျီဒီး တဲဘၣ်ပှၤတဒူၣ်န့ၣ်န့ၣ် က့ၤလၢသုဒူသုသဝီန့ၣ်လီၢ်ခံန့ၣ်နီၤ, တဘၣ်လဲၤမၤဘူးဝဲဒၣ်ဖုကတံၤအဒူသဝီလၢၤတဂ့ၤ. တၢ်လၢဖုကတံၤအသဝီန့ၣ်နီၤ ပှၤသ့ၣ်တဖၣ်န့ၣ် ပှၤပျံၤဘၣ်ဖုကတံၤဒီသဝီလီၤ. ဖဲန့ၣ်သဝီသးပှၢ်န့ၣ် တဲဘၣ်ဝဲဒၣ်ဖုကၠီၣ်န့ၣ် အလါ တမ့ၢ်ဒ်အဃိဂၤကီဘၣ်နၤ, တၢ်တနံၤညါဒီး ပလဲၤဘၣ်ဖဲ ပဟဲက့ၤဘၣ်ဖဲသဝီဖဲန့ၣ်ဒီး ပဟဲက့ၤဒီးပကျီၢ်ဒီးပပနၢ်န့ၣ် တၢ်ပဝဲသ့ၣ်န့ၣ် ပမၤအီၣ်မီၤခိၣ်မး ပဆါအီၣ်ကျီ ပဆါအီၣ်ကီးကျီ ပဆါအီၣ်ကီးပနၢ်တကးဒံးဘၣ်, ပမၤအီၣ်ကီးကန့ၣ်တစဲးနမဲာ်လၢပလုၢ်အီၣ်ဟံၣ် ပကလုၢ်အီၣ်ဟံၣ်ဖိဃီဖိအဂီၢ်န့ၣ်မးနၤ. အဃိန့ၣ်ဒီး ဖုကတံၤတဂၤအိၣ်ဖဲလဲၣ်ဖဲလဲၣ်ဒီး အဖိအလံၤတဒူၣ်ဒီးဖုလီၤဒီး နဲၣ်တံၢ်ဝဲဒီးကျိဒီးဝဲ ကဲတံၢ်ဝဲဒီး ပမၤဘၣ်တဘျီန့ၣ် ဟံးကူၣ်ဝဲဒၣ်ပကျီၢ်ပပနၢ်ခဲလၢာ်န့ၣ် ဖုကၠီၣ်တဲဒီးနကျိၣ်နစ့မး, အ့ ကးလၢတဂ့ၤ ကးလၢတဂ့ၤ ဖုကၠီၣ် မ့ၢ်ကျိၣ်စ့တခါဒီး သဝီသးပှၢ်န့ၣ် တဲဒၣ်ယၤန့ၣ်ဝံၤဘျီဒီး သဝီသးပှၢ်န့ၣ်နီၤ တဲဘၣ်ဖုကၠီၣ်န့ၣ် ဖုကၠီၣ်ဧၢ မ့ၢ်သ့မ့ၢ်ဘၣ်န့ၣ် ပှၤဒ်သိးဖုကတံၤတဂၤန့ၣ်နီၤ နကျဲၤဝဲမ့ၢ်သ့န့ၣ် ကျဲၤဝဲညီထံၣ်နၤ, နကျဲၤဝဲမ့ၢ်သ့န့ၣ် ကျဲၤဝဲညီထံၣ်, နမ့ၢ်ကျဲၤဝဲမ့ၢ်ဝံၤဒီး တလိၣ်ဘၣ်နၤ ကျိၣ်စ့တၢ်ထူးတၢ်တီၤလၢနအဲၣ်ဒိးလီၢ်ကီၢ်ဘၣ်သးန့ၣ် ယကဟ့ၣ်နၤထံၣ်, ပှၤကန့ၣ်အိၣ်မူနာ်က့ တမ့ၢ်လၢမၤဂ့ၤမၤဝါတၢ်ဘၣ်, ကဲတၢ်ကဲဘျုးကဲဖှိၣ်လၢဒူဖိသဝီဖိအဂီၢ်တအိၣ်ဘၣ်, တၢ်ကဲဘျုးကဲဖှိၣ်လၢပှၤဟီၣ်ခိၣ်ဖိအဂီၢ်တအိၣ်ဘၣ် ပှၤကန့ၣ်ကအံၤ, ဒီးအဖိလံၤဒူၣ်န့ၣ် အၢသံလိၣ်သံရၤမး ပှၤလီၤပျံၤကၠီဒီလီၤ ပှၤတဒူၣ်အံၤဒုး ဖုကၠီၣ်န့ၣ်တဲဘၣ်ဒီး အဝဲသဝီသးပှၢ်တၢ်န့ၣ် အၢဒီး မ့ၢ်ကန့ၣ်ဒီး က့ၤလၢနကစၢ်ဒူနကစၢ်သဝီန့ၣ် က့ၤထံၣ်လီၤက့ၤသးဒီးနဖိနမါန့ၣ်အီၤ, ဒီးအဂၤဒူၣ်မး, အ့ ဒီးန့ၣ်ကျါန့ၣ် မ့ၢ်ဒၣ်ယဒူဖိသဝီဖိလၢ ယငါဂီၢ်က့ၢ်အီၤဒီး အဝဲသ့ၣ်န့ၣ် ယဟ့ၣ်ကီးတဘျီန့ၣ် ယဲၢ်ဘး 10 လဲၤမူၤကယၤကျီၢ်မူၤကယၤပနၢ်ဒီး ယဟ့ၣ်ကီး 10 ဧါ 15 ဘးဒီး ဟဲက့ၤပှ့ၤဒုးအီၣ်ဒုးအီကီးအဖိအလံၤ တၢ်အီၣ်တၢ်အီတၢ်နုၢ်ထံသၣ်ဆၢဒ်သိး ပှ့ၤအီၣ်ပှ့ၤအီကၠီဝဲကီးတၢ်န့ၣ် ဖဲန့ၣ်ဘျီဒီး ဖုကၠီၣ်န့ၣ် အၢ ဒီးက့ၤကွံာ်က့ၤကွံာ်, မ့ၢ်ကန့ၣ်ဒုးန့ၣ်နီၤ ပကခိးကီၢ်ဘၣ်သုနီၤ, မ့ၢ်ဟဲမၤဘၣ်ယၤဒီးတစဲးဒုး ဒွးဝဲဘၣ် ဖုကၠီၣ်တဲအီၤနၤ. ဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ်ဒုး သဝီသးပှၢ်န့ၣ် အဖိလံၤဒူၣ်န့ၣ် မုၢ်ဆ့ၣ်ထီၣ်ဒီးက့ၤ မ့မ့ၢ်လၢဖုကၠီၣ်ဒီး ကွဲလဲၣ်ဘီဒီးဖါကထံဒီး ကၠီညၣ်ထီန့ၣ်နီၤ, လၢဖုကၠီၣ်သးနါပှၢ်န့ၣ် မ့ၢ်ကၠီညၣ်ထီဒီး ဟီၣ်အီၣ်အဲၣ်အီၣ်အဲၣ်နၤ. ဖဲန့ၣ်ဒုးက့ၤဝဲဒၣ်လၢဖုကၠီၣ်အဒၢးန့ၣ်, က့ၤတုၤဘျီဒီး မ့ၢ်ဘၣ်တဲဖုကၠီၣ်န့ၣ် တၢ်ဒူဖိသဝီဖိဖဲန့ၣ်န့ၣ် တၢ်တဲဝဲဒၣ်ပှၤအဲၣ်ဘၣ်ဖုကၠီၣ်ပှီၤပှီၢ်လီၤနီၤ. ပှၤအဲၣ်ဘၣ်ဖုကၠီၣ်ကိးဂၤလီၤ. ပှၤမုၢ်လံၤမုၢ်ပှၢ် ပှၤမုၣ်ကနီၤ ပှၤဖိသၣ်ခွါ ပှၤဖိဒံဖိသၣ်န့ၣ်နီၤ ပှၤအဲၣ်ဘၣ်ဖုကၠီၣ်ပှီၤပှီၢ်လီၤ. ဖဲန့ၣ်ဖုကၠီၣ်န့ၣ် က့ၤပဲလီၤဝဲဒၣ်တၢ်ဖိသၣ်န့ၣ်လၢပှၤမုၢ်ပှၢ်န့ၣ် ပှၤမုၢ်ပှၢ်လၢအဖိဆံးဝဲန့ၣ် ဒုးအီဝဲဒၣ်နုၢ်အထံအသ့ၣ်ညါဘၣ်. ပှၤဖုကၠီၣ်ပျဲလီၤထံကီၢ်န့ၣ် ပှၤမုၢ်ပှၢ်ကွၢ်န့ၢ်တၢ်ဖိသၣ်လၢဖါညၣ်ထီ ကၠီညၣ်ထီတၢ်န့ၣ်သွါနၤ. မ့ၢ်ဘၣ်တဲလၢဖုကၠီၣ်ဒုန့ၣ်နီၤ တဘျီန့ၣ် တဲဘၣ်ဒၣ်ကွဲလဲၣ်ဘီဒီးဖါကထံန့ၣ် လံၤခွါ, သုခံဂၤဒုးပ့ၢ်ဒိၣ်ဒိၣ်ဒံးဘၣ်နၤ. အဃိန့ၣ်ဒုး ဖုကဘၣ်ဟ့ၣ်သုတၢ်သိၣ်လိတစဲးနမှဲဒံး. ဖုကဘၣ်သိၣ်လိသုတၢ်တစဲးဒံး သုခံဂၤဒုး. ဖုမ့ၢ်တသိၣ်လိသုဘၣ်ဒုး သုခံဂၤဒုး တမ့ၢ်လၢသုတိပှဲၤတပၢၢ်ဘၣ် ဖုသ့ၣ်ညါလံနၤ. ဖဲဘျီမ့ၢ်ဘၣ်တဲန့ၣ်နီၤ ဖုကၠီၣ်န့ၣ်ဒုး သိၣ်လိဒၣ်ကွဲလဲၣ်ဘီဒီးဖါကထံန့ၣ်ဃဲဃဲနၤ. သိၣ်လိဝဲဒၣ်လၢစ့ပျီဖးလဲၢ်တၢ်ကိၢ်ပှံၢ်လံကံပူၤန့ၣ် ပှၢ်မ့ၢ်ဖါကထံဒုးဆိၣ်ဒၣ်ရၣ်နၤ. ဖုဧၢ, မ့ၢ်နပျုၢ်သံနတြီၤသံဝဲနၤ တၢ်ကိၢ်လံတကံၢ်ဒီး မၤလၢတၢ်ကိၢ်ကျါယၤ နမၤယဲနမၤပ့ၢ်ဘၣ်, မၤတပ့ၢ်ဘၣ် ခိၣ်သၣ်ခံဆါတၢ်တၢ်ကိၢ်တၢ်, ပှၤဖုကၠီတဲအီၤ အါလါလံၤခွါ နလီၤကီဒီး နလီၤကီလၢနဲဒိးမံၤဒိၣ် နလီၤကီလၢနဲဒိးပ့ၢ်ဒီး, နပ့ၢ်ယၤဒုးတကဲထီၣ်ဘၣ်နၤဖုတဲ, နကဘၣ်မၤသ့လိာ်သးဝံၤမး, မုၢ်တနံၤန့ၣ်နီၤ, နကဘၣ်ထီၣ်ဝဲလၢနဖုလီၢ်မး ဖးကထံဒုးန့ၣ် တဘျီနယၤအံၤလီၤနၤ အဖုသိၣ်လိအီၤတၢ်ထိနကဘၣ်ထိယၤန့ၣ် နကဘၣ်ပလဲၤသးကန့ၣ် နကဘၣ်ကျီယၤန့ၣ် ပှၤမ့ၢ်ကျီန့ၣ် နကဘၣ်ဆိလီၤနခိၣ်ယၤန့ၣ်, ပှၤယၤအံၤလီၤနၤ ဖးကထံဒုးစံးလိာ်သးဒီးအဖုန့ၣ်, ဒီးကွဲလဲၤဘီသၢဂၤန့ၣ် ယၤနၤနၤသၢဂၤန့ၣ်, စံးလိ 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 ယၤလိာ်သးသၢဂၤန့ၣ်ဒုး ပှၤဘၣ်ဂီၢ်ထီၣ်လံ, ဘၣ်ဂီၢ်ထီၣ်လံဘျီန့ၣ်နီၤ ကွဲလဲၤဘီန့ၣ်ဒုး ဖုကၠီကလီဒီးနၤ, ပှၤကွဲလဲၤဘီန့ၣ် ဟဲသိၣ်လိပသးဖဲန့ၣ် ဃုလါနွံလါညါ တဲဝဲဒၣ် ထီၣ်ဘးလၢအနံၣ်ဃၣ်ဃၣ်ညါ, ပှၤကွဲလဲၤဘီဒုးန့ၢ်ထီၣ်လံ, တဘျီန့ၣ် ဖဲန့ၣ်ဆၢကတီၢ်န့ၣ်နီၤ, ကွဲလဲၤဘီန့ၣ်ဒုး တဲဘၣ်ဝဲဒၣ်ဖုကၠီန့ၣ် ဖု, တဘျီန့ၣ်ဒုး ဖဲမ့မ့ၢ်လၢယကစၢ်ဒူသဝီဒီး ယကစၢ်ကက့ၤသိၣ်လိက့ၤဘၣ်ဃးလၢပှၤဒူဖိသဝီဖိနၤ, တဘၣ်ကိၢ်ဘၣ်ဂီၤရ့ၣ် တဘျီညါဒုး ဖဲယသဝီန့ၣ် ယကဒုးအိၣ်ဒီး တၢ်ကျီလီၢ်တၢ်ထိလီၢ် ယကသိၣ်လိပှၤကညီနီၤ ပှၤဖုကၠီတဲအီၤ အၢ လံၤခွါဧၢ မ့ၢ်ကန့ၣ်န့ၣ် တၢ်ဘျုးတၢ်ဖှိၣ်တဆံးဘၣ် နမ့ၢ်က့ၤဘၣ်လၢနသဝီန့ၣ်နီၤ, နမ့ၢ်က့ၤသိၣ်လိမၤယုၤထီၣ်က့ၤပှၤကညီဒုး, တဘျီန့ၣ် ကွဲလဲၤဘီန့ၣ်နီၤ တုၤမ့ၢ်က့ၤလၢအဒူအသဝီဘျီန့ၣ်ဒုးန့ၣ် အါလၢ တဲဘၣ်ပှၤဒူဖိသဝီဖိန့ၣ် မတၤဖိမတၤလံၤလၢအဲၣ်ဒိးသိၣ်လိဘၣ်သးလၢ အဲၣ်ဒိးထီၣ်ဘၣ်သးတၢ်မၤလိလၢ ပှၤကျီလိာ်သး ပှၤထိလိာ်သးတၢ်လဲၣ်နီၤ ဝ့ၢ် တဲဝဲဒၣ်ဖဲကွဲလဲၤဘီသဝီန့ၣ်နီၤ, ပှၤဖိသၣ်ဖိဒိၣ်ထီၣ်သီ ပှၤဖိသၣ်ခွါဖိကျါန့ၣ် ဒၣ်အဲၣ်ဒိးသ့လိာ်သးလဲၤလဲၤလီၤ တဲဝဲ ပှၤဒူၣ်န့ၣ်အဲၣ်ဒိးသ့လိာ်သးဘၣ်ဃးလၢတၢ်ထိတၢ်ကျီလဲၤလဲၤလီၤ. တဘျီန့ၣ်မ့ၢ်နကနၣ်ကွၢ်န့ၣ် တဲဝဲဒၣ်ဖုလီၤညါဒီဒူၣ်န့ၣ် ပှၤဖိသၣ်သ့ၣ်တဖၣ်န့ၣ် ဃီန့ၢ်ဒ်သိးဒီန့ၣ် ဃီန့ၢ်လၢဝၣ်က့ယလၢသ့ၣ်က့ယနၤစံးလိာ်သးန့ၣ်နီၤ တဘျီန့ၣ်ကွဲလဲၤဘီသိၣ်လိပှၤဖိသၣ်ပှီၤပှီၤနၤ မ့မ့ၢ်လၢတဲဝဲဒၣ်ဖးကထံဒုန့ၣ်နီၤ ဟဲအိၣ်ဒီးအဖုယံာ်ထီၣ် ယံာ်ထီၣ်ဘျီန့ၣ် ပှၤက့ၤဝဲဒၣ်လၢအမိၢ်အပၢ်အိၣ်တမုာ်လၢၤဘၣ်နၤ မ့ၢ်လၢဖးကထံအမိၢ်အပၢ်ဒုးသူၣ်ပှံၢ်ထီၣ်သးပှံၢ်ထီၣ်လံနၤ သံထီၣ်ဒၢဖိတဂၤဒီး လီၤမၢ်ဖးထီၣ်လဲၤလၢအဖုအိၣ်ဒီး မ့ၢ်သံတီၢ်လိာ်ညီဒီးအဖုဖဲန့ၣ်ဧါ မ့ၢ်လဲၤအိၣ်ကိးအဖုန့ၣ် မ့ၢ်အီတံၤလီၤသးဒီလီၤသ့လဲၤလိၤလီၤအသး မ့ၢ်တၢ်ဖိသၣ်တဂၤဒုး ဖဲနီၤဖးကထံအမိၢ်အပၢ်န့ၣ်နီၤ ဟဲလူၤဃုဂၤဖိခွါလံ တဘျီန့ၣ်ဒုး ဟဲဝဲဒၣ်ဆူ ဘၣ်ဃးလၢဖးကထံအိၣ်န့ၣ် ဖုကၠီနၤဒုးခိးလီၤလံနၤ အဖိအလံၤကဟဲအိၣ်ကိးအဆံလဲၣ် ခိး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 တုၤလၢ ဖးကထံအမိၢ်အပၢ်ဟဲပၢၢ်ထီၣ်ထံကီၢ်န့ၣ် ဖးကထံမိၢ်တဂၤဒုးဒီး ဖုကၠီအဖိမုၣ်န့ၣ်နၤ သီၣ်ပာ်ကထူၣ်သီၣ်ဘးလီၢ်ဃါတပျုၢ်ဃါတပျီၤပသ့ၣ်တၢ်န့ၣ်န့ၣ် မ့ၢ်နလံၤဖိဟဲအိၣ်ဒီးနၤဒီးနတနီၣ်က့ၤလၢၤအီၤ မ့ၢ်နဘၣ်က့ၤမတၤဒုလီၤ နသးပှၢ်နသူၣ်ပှၢ်နသးပှၢ်လံဒီး အ့ၣ်ဟဲဃါဒၣ်ဖုကလုၢ်သီၣ်ညါ ပဲာ်ပဲာ်ပာ်ပာ် ပဲာ်ပဲာ်ပာ်ပာ် နကနၣ်ဝဲမ့ၢ်ဖဲန့ၣ်တကၠိၢ်န့ၣ် ဖုကၠီန့ၣ်နီၤ လဲၤဃီၤဆူအဖိမုၣ်အိၣ်န့ၣ် တဲဘၣ်ဖိမုၣ်လၢ တၢ်ကလုၢ်ကပၢၤလၢဖိကဖီလီၤဖိန့ၣ် တဲဘၣ်ဖိမုၣ်, ဖိမုၣ် နဘၣ်သးပှၢ်တဘၢဘၢလံဒီး နအိၣ်ထီၣ်ဒီးနဝၤတဂၤ နဟံးထီၣ်ဒီးနဝၤဘျီဒီး နလဲၤအိၣ်က့ၤဒီးနဝၤ, မ့ၢ်နတကွၢ်ထွဲက့ၤနပၢ်ဘၣ်ဒီး ဒီးနဆိကမိၣ်ဘၣ်တၢ်ဟီလီၤနၤ, ဒီးပၢ်ဖိမုၣ်ဂီၢ်လီၤနၤတဂၤဒီး တကးဒံးဘၣ်ဒီးဖု နဖိခွါဒီးဟဲဟးအိၣ်ကိးတမ့ၢ် ပှၤဂုၤပှၤဂၤဟဲဟးအိၣ်ကိးကီလၢအဖုလီၤဒီး မ့ၢ်နဘၣ်ဟဲသူၣ်ဂဲၤဖးခူညီတဘၢဘၢ မ့ၢ်ဘၣ်က့ၤမတၤလီၤနၤ ပှၤဖဲန့ၣ်ဘျီဒုးနီၤ ဖးကထံအမိၢ်ဒုး ဟဲဖီၣ်ဟုဃီၤက့ၤညီအပၢ်ဖုကၠီၣ်န့ၣ်ဃဲကနၤ, ပၢ်ဧၢ, ဝံသးစူၤလီၤ မ့ၢ်ဟဲဃါဘၣ်နၤ မ့ၢ်ကလါမ့ၢ်ဟဲဃါဘၣ်နၤန့ၣ်, ဒီးကဟဲက့ၤအိၣ်ကိးနၤဖးယံာ်လံ ဘၣ်ဆၣ်နာ်က့ဒီးတၢ်တချုးတဒါယံာ်ဘၣ်, ဒီးစံာ်ခံလီၢ်လီၢ်သၢလီၢ်လီၢ်ဒီးတၢ်ဖံးတၢ်မၤဒီးဘုဘ့ၣ်ဟုသး, ဒီးမၤဝံၤဒီးနလံၤဖိတဂၤနာ်က့ဒီး ဆိကမိၣ်ကဟဲဟးအိၣ်ကိးနၤတသီခံသီဒီးဟဲဒီးလီၤမၢ်ဖးထီလိာ်ကဒီးဒီနံၣ်ဘျီဒုးတၢ်, အလါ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  တၢ်တခါဒီးယသူၣ်ပှံၢ်ထီၣ်သးပှံၢ်ထီၣ်ဖုးမး ပၢ်နီၤ ဝံသးစူၤနၤ ဖုကၠီၣ်န့ၣ်အသးဂ့ၤလီၤ အဝဲန့ၣ်ကွၢ်လီၤဖိမုၣ်မ့ၢ် ဖိမုၣ်, မ့ၢ်ကၢန့ၣ်န့ၣ် ဟဲအိၣ်က့ၤဒီး ပၢ်ဖဲမီမ့ၢ်ဘၣ်န့ၣ်, အလါ အဖိမုၣ်ဒုးကွၢ်ဖးကထံမိၢ်န့ၣ်နီၤ ကွၢ်ထီၣ်အပၢ်မ့ၢ်ဖုကၠီၣ်တဲဝဲဒၣ်, အလါ, ဟဲအိၣ်ဒီးနၤဒုးစ့တပ့ၤဘၣ်ဒီး အိၣ်လၢကစၢ်သိက့ၤအိၣ်ဒီးယဝၤလၢန့ၣ် ပဲလံနၤ, ဘၣ်မနုၤဃိလဲၣ် စ့အိၣ်သၢလီၢ် စ့ဖးလဲၢ်သၢလီၢ်န့ၣ် မ့ၢ်ဆါအီၤတနံၣ်တနံၣ်ဒီးန့ၣ် ညီလၢအမၢညါက့ၤနၤ ဘုဘ့ၣ်ဟုသးန့ၣ်, အဃိန့ၣ် တၢ်တမၢတၢ်တနံၣ်တီၢ်ပူၤဒီးအီၣ်သ့ဒီး အဃိန့ၣ်, အလါ ဖုကၠီၣ်န့ၣ်ဒွးဒီး ဒီးနအိၣ်မ့ၢ်သ့အီၣ်မ့ၢ်သ့န့ၣ်သးမုာ်လီၤ, မ့မ့ၢ်လၢနပၢ်အဂီၢ်န့ၣ် နဘၣ်ကိၢ်ဘၣ်ဂီၤတဂ့ၤနီၤ ဖးကထံဒုးကွၢ်ထီၣ်မိၢ်မဲန့ၣ်မိၢ်, ယဲယက့ၤအိၣ်ဒီးနၤတမုာ်ဘၣ် ပှၢ်န့ၣ်ကၠိအံၤန့ၣ်ဆူၣ်ဆူၣ် ယအိၣ်ဒီးဖုသၣ်ဖုဒ်န့ၣ်ယၤနီတဘျီဘၣ်, အိၣ်ဒီးဖုန့ၣ် ဖုဒုးဖီဒုးအီၣ်ယၤဆီညၣ်က့ၤ ဖုမၤဒုးအီၣ်ယၤတၢ်အီၣ်တၢ်အီန့ၣ် အီဘၣ်ပျၢ်တကွံာ်တကွံာ်နၤ, ပှၢ်, ဖ ဖးကထံမိၢ်ဒီးဟဲဃီၤဆူအဖိခွါဖးကထံအိၣ်န့ၣ် အဝ့ၢ်ပသ့ၣ်ဖးကထံအဘ့ၣ်န့ၣ်နီၤ, အဖိခွါဘ့ၣ်န့ၣ် ထီၣ်လၢာ်တပၣ်, ယတဲနၤနဟဲအိၣ်ဒီးနဖုဒုး ယဆိကမိၣ်သးလံနၤ, မ့ၢ်နဟဲအိၣ်ဒီးနဖုဒုး နအီသံးဒုး လီၤဂာ်ထီၣ်လီၤလၢနဖုဧါသ့နၤအံၤဒုး, အလလလလ ဖးကထံတဲဝဲ တဲဘၣ်ဝဲဒၣ်အမိၢ်န့ၣ်မး တၢ်လၢကိၣ်မံၣ်န့ၣ် လီၤလၢအသွံၣ်လီၤ, ပှၤကညီန့ၣ် လီၤလၢအစၢၤလီၤ, ဖုမီဒီးလံၤအီလီၤ, အလ နဘၣ်အ့ကၠိၣ်အ့န့ဒၣ်တဘၢၣ်ဘၢၣ်န့ၣ် မၤတဂ့ၤဘှ့ၤဘှးပတဂ့ၤနၤဧၢ, နအ့ကၠိၣ်အ့န့ဆူၣ်ဆူၣ် ယကပာ်ထီၣ်လၢာ်တပဲၢ်နထံၣ်ဘၣ်အံၤ, ဖဲလီၤဒီဖိမိၢ်ကျါန့ၣ် အ့ၣ်လိာ်သးဆူၣ်ဆူၣ် အဲၣ်လိာ်သးဆူၣ်ဒိၣ်ဒိၣ်အ့ၣ်လီၤတဲဝဲဒၣ်, ဖဲဘျီန့ၣ်နီၤ အိၣ် ဖဲန့ၣ်နကနၣ်ဘၣ်တကၠိဖိနီၤ, နကွၢ်လၢတၢ်ကပၤန့ၣ် လ့ၣ်ဟဲလီၤတခိၣ်ဒီးလံနီၤ, လ့ၣ်ဟဲလီၤညါတခိၣ် တီကျီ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  ဟီၣ်ခိၣ်ခုၣ်ဖးဖဲန့ၣ်, လ့ၣ်ဟဲလီၤတခိၣ်တကးဖဲလဲၣ် ဆိကမိၣ်ဖျါတခိၣ်လီၤဒီး လၢတၢ်ပလီၢ်ခံန့ၣ်နီၤ လ့ၣ်ဟဲဒီဒူၣ်န့ၣ် ဖဲဘျီန့ၣ် ဖုကၠီၣ်တဲဘၣ်လံၤခွါဖးကထံန့ၣ် လံၤခွါဧၢနီၤ, တၢ်တခါဒုတညီဘၣ်, ကွဲထီၣ်နမိၢ်နပၢ်န့ၣ် လဲၤစံၣ်အိၣ်လၢပှၤဟံၣ်လၢတၢ်ဃၢၤန့ၣ် ဖုကအိၣ်ဖဲဟံၣ်တဂၤလီၤ. အဃိန့ၣ် တၢ်လၢဖုဟံၣ်န့ၣ် ဘၣ်ဝဲဒၣ်ကျဲကပၤအဃိန့ၣ်, ဖဲဘျီဒီးဖးကထံဒီးအမိၢ်ဒီးအပၢ်န့ၣ် စံၣ်ဃီၤလၢ လဲၤအိၣ်လၢသဝီကပၤလၢတၢ်လၢပှၤဟံၣ်ပှၤဃီလၢအဂၤန့ၣ်, ဖဲဘျီဒီးဖးကထံဒုးအိၣ်လၢတၢ်ကပၤန့ၣ် ကွၢ်ကၠူၣ်ဝဲဒၣ်ဖုဒၢးန့ၣ်ဃဲနီၤ တကၠိဖိန့ၣ်ဒုး ပှၤဟဲဝဲဒၣ်တဂၤန့ၣ် တမ့ၢ်ပှၤဂုၤပှၤဂၤဘၣ်နီၤ, မ့ၢ်ဝဲဒၣ်ဖုကတံၤန့ၣ်လီၤ. ဖုကတံၤဒုးဖုလီၤကၠီကနၤန့ၣ်, ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် ခးထီၣ်ပၠးကျိဖဲန့ၣ်န့ၣ်, ကိးပသူညါလၢအကလုၢ်ဖးဒိၣ်န့ၣ် တဲဝဲဒၣ် ဖုကၠီၣ် ဖုကၠီၣ်, ဟဲလီၤ ဟဲလီၤ နမ့ၢ်ပၢ်ယၤလၢ နမ့ၢ်အဲၣ်ဒိးမၤတဘၢဘၢန့ၣ် နမ့ၢ်အဲၣ်ဒိးပၢ်ယၤလၢနဒုၣ်နဒါန့ၣ် ဟဲလီၤနၤ, နသးပှၢ်ဝဲန့ၣ်နီၤ, နကမၤသံလၢယဖိခွါဒုး နတညီဝဲလဲၣ်မ့ၢ်ယၤ ဖုကတံၤကိးပသူထီၣ်လၢကလုၢ်ဖးဒိၣ်ဘျီန့ၣ် မၤတဲလၢဖုကၠီၣ်န့ၣ်နီၤ, ဖုလီၤကၠီဝံၤလီၤနၤ, ဖုကၠီၣ်ဖုလီၤကၠီဟူဒီးနဖးထီတဘ့ၣ်န့ၣ်, တဘျီန့ၣ်လဲၤဃီၤဝဲဒၣ်ဆူဖုကတံၤအိၣ်န့ၣ် တဲဝဲဒၣ်နီၤ, ကတံၤထူဧၢနီၤ, အဝဲဒၣ်ဘၣ်ဃးလၢနၤအံၤ ယနၢ်ဟူနကစီၣ်တမုာ်ဘၣ်ယၤဘၣ်, နတဘၣ်ဟဲမၤဘှံးဘှးလၢယကျါတဂ့ၤနီၤ တၢ်လၢဖုကၠီၣ်န့ၣ် အိၣ်တကၠီၣ်လီၤဖဲသဝီတဖျၢၣ်န့ၣ်, မ့ၢ်အိၣ်အကၠီၣ်ဒီးကဲထီၣ်ကပျၢၤလီၤ. အဃိန့ၣ်ဒုးနီၤ, တၢ်လၢဖုကၠီၣ်န့ၣ် ဟဲမၤဘူးအါတဂ့ၤ, နတၢ်ကမူၤတၢ်ကမၣ်, နတၢ်လၢနကဘၣ်ဟ့ၣ်ယၤန့ၣ် သံးဃုကိၢ်ပှ့ၤန့ၣ် နတဟ့ၣ်ယၤဒံးဘၣ်. ပှၤဖုကတံၤဒီးပှံၤထီၣ်တၢ်တဘျီဃီလီၤနဘျီန့ၣ် ဖုကတံၤန့ၣ်တဲဆၢဝဲဒၣ်ဖုကၠီၣ်န့ၣ်, ဒီးသံးဃုကိၢ်ပှ့ၤလီၤဒုးဟ့ၣ်နၤခဲအံၤန့ၣ်ခဲအံၤလဲၣ်နၤ, ဒီးနဘၣ်ကိၢ်ဘၣ်ဂီၤညီတဘၢဘၢန့ၣ်ဧါ. ဒီးဖုကၠီၣ်တဲအီၤဒီးနဟဲမၤမတၤလီၤ, နဟဲဃုအီၣ်နမဲာ်သၣ်ချံဝဲ, နဟဲလၢယအိၣ်, နဟဲကိးပသူ နဟဲကိးဃါလီၤယၤ နကိးဘူၣ်လီၤယၤဝဲနၤအံၤ. ဖုကတံၤတဲဝဲဒၣ် ဒီးနမၤယဖိခွါဒီး ယဘၣ်ဟဲဖုလီၤဝဲသု. ဖုကၠီၣ်တဲဝဲဒၣ်, နဲနာ်က့ လၢနၤန့ၣ်န့ၣ် နကမၤသံဝဲဒၣ်ယလံၤခွါကွဲၢ်လဲၢ်ဘီန့ၣ် နနီၣ်ဘၣ်ဒံးဧါ. နကဘၣ်ဟ့ၣ်အီၤပၢ်စ့ခံပီၢ်န့ၣ် နနီၣ်ဘၣ်ယၤ တၢ်ဝဲန့ၣ်တမ့ၢ်ပှၤဂုၤပှၤဂၤဘၣ် ယလံၤခွါလီၤ. ဝ့ၢ်ဖုကတံၤဖုးဝဲသးမွၤတဘျီန့ၣ်, ဖုကတံၤဖုးဝဲသးပြၤကဒါဒီး ဖုကတံၤန့ၣ်ဂုၤလီၢ်ခံတခါတဲဝဲ, ဂုၤဃီလီၢ်ခံတခါ, ကွၢ်ဝဲဒၣ်ဖုကၠီၣ်မဲာ် မ့ၢ်ဧါနၤ နလံၤခွါကွဲၢ်လဲၢ်ဘီန့ၣ်မ့ၢ်ဧါ, နလံၤခွါကွဲၢ်လဲၢ်ဘီန့ၣ်ဒီး အဝဲဒၣ်န့ၣ်လဲၤဃ့စ့န့ၣ် တမ့ၢ်လၢလဲၤဃ့ယိယိဘၣ်, လဲၤဃ့လၢတၢ်သူၣ်ဒိၣ်သးဖျိးလဲၤတုၤဒၣ်ဒီး နဃ့စ့မၤလီၤစ့, ဟ့ၣ်က့ၤစ့ခံပီၢ်, နဘၣ်ဟ့ၣ်ယပၢ်န့ၣ် ဖးယံာ်အိၣ်လွံၢ်နံၣ်ယဲၢ်နံၣ်လံ နကဘၣ်ဟ့ၣ်က့ၤစ့ခံပီၢ်န့ၣ်, ဖုကၠီၣ်တဲတမ့ၢ်ဘၣ် ကတံၤထူ ကတံၤထူ, တၢ်လၢယလံၤခွါကွဲၢ်လဲၢ်ဘီန့ၣ် အကလုၢ်န့ၣ်တကါန့ၣ်ဘၣ် အကလုၢ်န့ၣ်ကဖီလီၤဖိလီၤ. မ့ၢ်လဲၤဃ့က့ၤစ့လိၣ်နီၢ်ကတဲဒၣ်ဝဲနၤ, အလါဖုကတံၤနီၤ, ဟ့ၣ်က့ၤစ့ခံပီၢ်န့ၣ်ယပၢ်န့ၣ်နီၤ လိၣ်ဘၣ်က့ၤဝဲ ခဲနာ်က့ဒီးအိၣ်တမၤတပ့ၢ်မၤတပီၢ်ဘၣ် ကလဲၤတဲနၤကဖီလီၤဖိလီၤ ယသ့ၣ်ညါတၢ်ဟီ, နဘၣ်ဟဲဘှံးပှၤတဂ့ၤ. ပှၤဖုကတံၤတဘျီန့ၣ်ဒီး ထုးထီၣ်ကျိန့ၣ် ဂီၤဝဲဒၣ်ဆူဖုကၠီၣ်န့ၣ်, ခးဝဲဒၣ်ဖုကၠီၣ်န့ၣ် လၢခးဖုကၠီၣ်န့ၣ် ဖုကၠီၣ်န့ၣ် ထုးထီၣ်အနးဖးထီတဘ့ၣ်န့ၣ် တဘျံးကလီဝဲဒၣ်ဖုကတံၤလီၤနၤ. တဘျီန့ၣ်ဒီး ဖုကတံၤအဖိခွါသ့ၣ်တဖၣ်န့ၣ်ဒုး လၢလ့ၣ်ခိၣ်န့ၣ်ဖုလီၤပြးဝဲဒၣ်, လၢပှၤဖုလီၤဒီဂီၢ်ဘျီန့ၣ် ဖးကထံဒုးကွၢ်ဃီၤလၢတၢ်ကပၤန့ၣ် အ့ဟ့နၤ, ပှၤဒူၣ်ဒုးဝၢ်လီၤယဖုယါလံဒုးယၤဒုးသ့ဝဲလဲၣ်နၤ. ဖးကထံန့ၣ်ဝၢ်ဃီၤလၢတၢ်ကပၤန့ၣ် လဲၤကွၢ်ညီဃဲဘ့ၣ်ဒုးဒိၣ်နၤ, ဃဲဘ့ၣ်ဒုးအါယါနၤ, ဃဲဘ့ၣ်ဖးဒိၣ်တဘ့ၣ်ဒီး ဃဲတဘ့ၣ်မ့ၢ်ဃဲမတၤလီၤ ဃဲမၤကူဧါ. ဖဲန့ၣ်ဘျီဒီး မ့ၢ်တဲ ဖးကထံန့ၣ်ထုးထီၣ်ဃဲဖးဒိၣ်တဘ့ၣ်ဖုလီၤကၠီ, တမ့ၢ်လၢဖးကထံဖုလီၤထံဃီန့ၣ်နီၤ အမိၢ်ဒုးန့ၣ် ကိးပသူထီၣ်ညါနၤ အကလုၢ်ဖးဒိၣ်န့ၣ် ပှၢ် သံထီဒၢဖိ ဖါကထံ နမ့ၢ်နကမၤဂ့ၤမတၤလီၤ ဒီးဃဲတဘ့ၣ်န့ၣ် နကလဲၤဘျီ ဖါကထံဒုးတစးတၢ်ဘၣ် ကၢထီၣ်ခံန့ၣ် လဲၤဃီၤစံၣ်ညါတိၤတိၤတိၤ လဲၤဃီၤစံၣ်ဝဲဒၣ်လၢအဖုအိၣ်န့ၣ်, လဲၤဃီၤတုၤလၢဖုကၠီဘျီန့ၣ်, ပှၤဖုကၠီဒုးယါဒီးဖုကတံၤခံဂၤန့ၣ်, မ့မ့ၢ်လၢဖါကထံဒုးကျီလံနၤ တဲဝဲဒၣ်ဖုကတံၤအဖိခွါန့ၣ် ဟဲဖုလီၤလံတဘျီန့ၣ် တဘျီန့ၣ် ယါလီၤ, လၢတၢ်လၢတဂၤလၢဖှဲးလီၤနၤ ဖုကၠီန့ၣ်ကျီဒီးဖုကတံၤတဝဲ, မ့မ့ၢ်ဖါကထံဒုးကျီဒီးဖုကတံၤအဖိခွါန့ၣ်, ကျီကျီကျီခးဒီးကျိ, မ့ၢ်တဲဖုကတံၤဒုးခးဒၣ်ဖုကၠီဒီးကျိနာ်က့န့ၣ်နီၤ တန့ၢ်ဘၣ်နၤ, ဖုကတံၤဒုးဒၣ် ခးဖဲလဲၣ်ခးခးန့ၣ် ဖုကၠီတဘၣ်နီတမံၤတဝဲ, ဖဲန့ၣ်ဘျီန့ၣ်နီၤ ဖါကထံကျီဒ်န့ၣ် တဲဝဲဒၣ်ဖုကတံၤအဖိခွါန့ၣ်နီၤ, စုဒဲတိၢ်တခီနၤ, လၢစုဒဲတိၢ်တခီန့ၣ်နီၤ ဖုကတံၤကိးပသူထီၣ်ညါကလၢအကလုၢ်ဖးဒိၣ်န့ၣ် ဖိခွါက့ၤထီၣ်ဝဲလၢလံာ်ပူၤန့ၣ် က့ၤစံၣ်ကွံာ်နီၤ, အါ ဖါကထံနာ်က့ဒၣ်ကျီန့ၢ်နၤ တဘျီန့ၣ်ဒၣ်ဖါကထံဒၣ်ဖုသိၣ်လိဒၣ်မူနီၢ်ဧါနၤ, ဖါကထံကျီမူနီၢ်လီၤနၤ, တဘျီန့ၣ် မ့မ့ၢ်တဲဝဲဒၣ်လၢဖုကတံၤအဖိခွါဒီးအပျဲၢ်ဖိပျဲၢ်လံၤတဖှဲးန့ၣ်နီၤ, ပှၤ ဖါကထံကျီန့ၣ် တဲဝဲဒၣ် ကပၤလီၤလဲၤ စုဒဲလီၤလဲၤတဘျုးဂၤညါနၤ က့ၤစံၣ်ထီၣ်န့ၣ် ကိးပသူကိးပတီၤကလၢ် က့ၤဒိးထီၣ်က့ၤအလ့ၣ်သ့ၣ်တဖၣ်န့ၣ်, မ့မ့ၢ်လၢဖုကၠီန့ၣ်နီၤ တၢ်တဲဝဲဒၣ်လၢကျီပသ့ဝဲဒၣ်ဖုကတံၤဒီးအနၢ်န့ၣ် အနၢ်လီၤတဲာ်ဝဲတဘ့ၣ်နီၤ, ဖဲန့ၣ်တုၤမ့ၢ်လၢဖုကတံၤအနၢ်လီၤတဲာ်တဘ့ၣ်လီၤန့ၣ် ဖုကတံၤဒုးကၠီထံလံနၤ, ပှၤမ့ၢ်ဖုကၠီတဂၤဒုး ယမၤတနၢၤဘၣ်နၤ ပှၤတဂၤဒုးဘၣ်က့ၤလီၤ, ဖုကတံၤန့ၣ်ဟဲကွၢ်ဒၣ်ဖုကၠီမဲာ်တဲဝဲဒၣ်နၤ နၤဒီးယၤဒုးတမ့ၢ်လၢကဝံၤညီညီဘၣ်နီၤ, ပလီၢ်နသး နသဝီဖိမ့ၢ်ဂ့ၤ, နကစၢ်မ့ၢ်ဂ့ၤ, နဖိနလံၤမ့ၢ်ဂ့ၤ, ပလီၢ်နသး, နသဝီန့ၣ် ပလီၢ်နသး, မ့ၢ်တပလီၢ်ဘၣ်ဒုးန့ၣ်နီၤ, ကတိၢ်ကီၢ်ဒီးဖုကတံၤ, ဖုကတံၤ, နကျီတိၢ်ပသ့ယနၢ်တခီဒုးသံသူၣ်ဂဲၤဖိဧၢ, နအံၤဒုး, ယနၢ်ထီၣ်တိၢ်တခီဒုး ယကဟဲမၤသံနၤဒီသဝီနၤ တဘျီန့ၣ် ဖုကတံၤန့ၣ်ဒုး အနၢ်ထီၣ်တဲတခီတတၢ်ဆါဝဲသုနၤ နနၢ်တတၢ်, မ့ၢ်ထံၣ်လီၤ နတူၢ်ဖျိတကိးလီၤမးဒီးဆါလံဒီး, ပှၤဒီၣ်တိၢ်နၢ်တိၢ်ဒီခီဒုး, ဆါကဲဃဲနၤ, တုၤမ့ၢ်လၢဖုကတံၤအနၢ်လီၤမၢ်တခီလီၤ ဖုကတံၤက့ၤစံၣ်ထီၣ်လၢအဖိခွါန့ၣ် ဒိးထီၣ်က့ၤလ့ၣ်တခိၣ်ဒီးအဖိခွါသ့ၣ်တဖၣ်န့ၣ်နီၤ ဒီးအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် က့ၤစံၣ်ထီၣ်လီၤမၢ်လၢကၠီ, ဟီၣ်ခိၣ်ခုၣ်ဖးတဲဝဲက့ၤစံၣ်ကၠီ ဖဲလီၤန့ၣ် ဖုကၠီဒီးဖါကထံဒုး အလံၤခွါဖါကထံဒုးနၤ, အလါ, ဖါကထံအူပြိကၠါတၢ်နၤ ကွၢ်ထီၣ်ဖုမဲာ်တဲဖု, ပှၤကျီဖဲပီဖဲမုာ်ထီၣ်ဒီး ပှၤဒူၣ်စံၣ်ကၠီဒီး ကျီတဘျဲၣ်ဒီး အဲၣ်ဒိးကျီပသ့လၢပှၤဒူၣ်သံလၢာ်ထံၣ်နၤ, အါ, ဖုကၠီတဲလံၤခွါ, လံၤခွါ ပှၤဒူၣ်န့ၣ်ဒုး တမ့ၢ်လၢမၤနၤတညီဘၣ်နၤ, မ့ၢ်ကမၤနၤအဂီၢ်ဒုး တမ့ၢ်လၢမၤနၤကညီဘၣ်, ဘၣ်မနုၤဃလဲၣ်, တၢ်လၢဖုကၠီန့ၣ် အိၣ်တကၠီလီၤ, တကးဒံးဘၣ်လံၤခွါဖါကထံန့ၣ် အိၣ်တကထံလီၤ, တအါန့ၢ်ပှၤဂၤကထံ တအိၣ်အါကထံဘၣ်. အဃိန့ၣ် ဖုကၠီဒီးဖါကထံမ့ၢ်တိၢ်ကီၢ်ဒုးတၢ်, မ့ၢ်အိၣ်တပူၤဃီဒုး ကွၢ်လၢဟဲမၤဒၣ်ဝဲမးနၤ ဖါကထံကွၢ်ထီၣ်ဖုမဲာ်ဒီး ဖုနဲနလီၤဘှံးယၤ, အလီၤဘှံးန့ၢ်ဝဲလဲၣ်ဖုတဲ, ဘၣ်ဃးလၢနဖုဒုး မ့ၢ်တလီၤဘှံးဘၣ်ယဲ, လၢနကတံၤပူၤန့ၣ် ဘၣ်ဂီၢ်ဒံးလီၤမ့ၢ်ယၤ, ဒီးဖုလံၤခံဂၤန့ၣ် က့ၤထီၣ်လၢဒၢးပူၤန့ၣ်နီၤ, ဘိလီၤဒီးတကိးနၤ, ခံဂၤန့ၣ်အီဃဲဃဲ, ယူၢ်လီၤသီၣ်ကြီကြီ ဖဲန့ၣ်တကၠိဖိဒီး ဖုကၠီနီၣ်ဘၣ်ဝဲနၤ, အလါ, ကၠီညၣ်ထီတဂၤ ယကမၢညီဖါကထံမိၢ်ကွၢ်က့ၤဝဲညီဝဲထံၣ်နၤ, ဖုကၠီလဲၤလၢကၠီညၣ်ထီန့ၣ် တၢ်ဖိသၣ်န့ၣ်အိၣ်ဘျီဒီး, ဟဲက့ၤဟ့ၣ်လီၤဝဲဒၣ်လၢဖါကထံမိၢ်န့ၣ်, တဲဝဲဒၣ်အံၤ, ကွၢ်န့ၢ်ညီယၤတၢ်ဖိသၣ်ဂၤထံၣ်နၤ, တၢ်ဖိသၣ်ဂၤဒီးအမိၢ်ပၢ်တအိၣ်လၢၤဘၣ်, ပှၤတကွၢ်ထွဲအီၤနီတဂၤလၢၤဘၣ်အဃိန့ၣ် ကွၢ်န့ၢ်ညီယၤထံၣ်န့ၣ်, ပၢ်ဒ်သိးနကစၢ်ဖိနကစၢ်လံၤန့ၣ်, ဒီးတၢ်တဲဝဲဒၣ်လၢဖါကထံမိၢ်နာ်က့ လီၢ်ကီအဖိနၤ, အဖိညီလီၤတဂၤလၢဖါကထံတဂၤန့ၣ်, အဲၣ်ဒိးလီၢ်ကီဝဲဒၣ်အဖိဒံးအဂၤနာ်က့ တၢ်တအိၣ်လၢညီဘၣ်ဘျီဒီး တၢ်ကဲလီၤညီသးမဲာ်န့ၣ် တဲဝဲဒၣ်ဖဲန့ၣ်, ဖါကထံမိၢ်န့ၣ်ကွၢ်က့ၤညီဝဲဒၣ်ကၠီညၣ်ထီတဂၤန့ၣ် ဖဲလီၤန့ၣ် ဖါကထံန့ၣ်ပာ်ဝဲဒၣ်ကၠီညၣ်ထီဒ်သိးအကစၢ်ဒ့ဖိန့ၣ်, မ့ၢ်ဘၣ်တဲဖဲဘျီန့ၣ်နီၤ, ကၠီညၣ်ထီန့ၣ်နီၤ အဝဲနာ်က့န့ၣ်, တုၤမ့ၢ်လၢဖါကထံမိၢ်ကွၢ်က့ၤဘျီဒီး, အိၣ်ဝဲဒၣ်ဒီးဖါကထံမိၢ်န့ၣ်, မ့မ့ၢ်ဖုကၠီဒီးအလံၤခွါဖါကထံဒုးအိၣ်ခံဂၤလီၤတဘျီန့ၣ်, ဒီးဖဲန့ၣ်ဘျီမ့မ့ၢ်လၢဖါကထံမိၢ်န့ၣ်ဒုး, တဘျီနီၤ ဟဲဃီၤဝဲဒၣ်ဆူအပၢ်ဖုကၠီန့ၣ် တဲဝဲဒၣ်ပၢ်ဧၢနီၤ, ဘၣ်မနုၤလၢနကဘၣ်မၤအါထီၣ်ဝဲဒၣ်နဒုၣ်နဒါ နကဘၣ်မၤညီနဒုၣ်နဒါယါလဲၣ်. တဘျီန့ၣ်နီၤ, သုခံဂၤန့ၣ် ယဖိခွါန့ၣ် ယပျဲအိၣ်ဒီးနၤတဘူၣ်ဘၣ် ခဲကၢန့ၣ် ပှၤကဟဲမၤသံအီၤ. အလါဖုကၠီတဲဝဲ, ဖါကထံမိၢ်, နဘၣ်တဲပျုၢ်တၢ်ယၤန့ၣ်တဂ့ၤ, ယလံၤခွါဖါကထံန့ၣ် ယသိၣ်လိအီၤတၢ်လၢပှဲၤလံ, အိၣ်ဒၣ်ဝဲဒီးယၤ, မ့ၢ်အိၣ်ဒီးယၤခံဂၤန့ၣ် ကိညၢ်တစဲးမး, နမ့ၢ်နဲဒၣ်န့ၣ် နဒုၣ်နဒါတအိၣ်ဘၣ်, အိၣ်က့ၤအိၣ်ဝဲလၢနကစၢ်ဟံၣ်နကစၢ်ဃီက့ၤကွၢ်န့ၢ်ယၤဒီးကၠီညၣ်ထီဂၤန့ၣ်, ကၠီညၣ်ထီမ့ၢ်ဒိၣ်ထီၣ်က့ၤတစဲးန့ၣ် ယကလဲၤကွၢ်ထွဲ ယကလဲၤကွၢ်ကဒီး ယကလဲၤကိးအိၣ်က့ၤဒၣ်ဝဲတဘၣ်နီတမံၤဘၣ်. ဖဲန့ၣ်ဘျီဒီးဖါကထံမိၢ်န့ၣ် တဲဘၣ်ဝဲဒၣ်အပၢ်န့ၣ်, အလါ, ယကွၢ်မ့ၢ်ဒိၣ်ထီၣ်ဘျီဒီး နလဲၤကိးအိၣ်ဝဲန့ၢ်လၢၤဝဲသ့ၣ်ဧါ, အါ တန့ၢ်နီတကလီၤ, တမ့ၢ်နဖိဒီး နကွၢ်န့ၢ်လီၤပှၤတကၠိၢ်တလီၢ်ဒီး, နကွၢ်မုာ်မုာ်ကွၢ်မုာ်ကွၢ်မုာ်တမုာ်ဘၣ်ပှၤသဝီဒီသဝီန့ၣ် ကကွၢ်န့ၢ်ယၤဒီသဝီလီၤနၤ. အ့ ဒီးဖါကထံမိၢ်ဒွးဒၣ် တမ့ၢ်ပှၤဂုၤပှၤဂၤဒီး ယပၢ်ကလီၤဒီး တၢ်ဖိသၣ်ဒီး ယကကွၢ်ဒၣ်ဝဲ, ဒီးယကပၢ်ဒ်သိး ယကစၢ်ဖိကစၢ်လံၤနၤ, ပှၤဖိဒံဖိသၣ်နာ်က့လၢယအိၣ်န့ၣ် တအိၣ်နီတဂၤယံၤဘၣ်အဃိန့ၣ်ဒီး ကအိၣ်ကဒါဝဲဒီးယၤ ဖါကထံမိၢ်ကၠီထီၣ်ဒီး ကၠီညၣ်ထီတၢ်န့ၣ် ဖျီက့ၤဝဲဒၣ်လၢအသဝီန့ၣ်, မ့မ့ၢ်လၢဖုကၠီၣ်ဒီးဖါကထံခံဂၤဒုး ဒီဖုလံၤခံဂၤန့ၣ်ဒုး မ့ၢ်သဝီတဖျၢၣ်န့ၣ်အပူၤဒုး ပှၤဟဲလံအီၤ, ပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ်န့ၣ် ဟဲ ဟဲသံကွၢ်ဝဲဒၣ်ဖုကၠီၣ်န့ၣ်ဒီးဘၣ်လီၤ, ဒီးတၢ်မုၢ်ဆါကၢတဂၤ ပှၤဟဲတဂၤန့ၣ် လီၤဂာ်လၢဖုကတံၤဃီလဲၣ် ဒီးဖုကၠီၣ်တဲဒီးဖုကတံၤန့ၣ် ကတံၤထူတလိၣ်န့ၣ်, တၢ်အိၣ်ဒီးကမူးကမၣ်အါတလၢဒီးတၢ်, အ့ ယဟးမၤတၢထီၣ်တၢလီၤတၢ်ရၣ် ဝ့ၢ်တဘျီညါ ဒူဖိသဝီဖိသ့ၣ်ပလီၢ်သုသး, ဘၣ်ဃးလၢဖုကတံၤသဝီန့ၣ် သုမ့ၢ်လဲၤန့ၣ် ပလီၢ်သုသး ယတဲသုတီတီလီၤဖိလံၤ သုမ့ၢ်တပလီၢ်သုသးဘၣ်ဒီးတညီဘၣ် ဖုကတံၤဒီးအဖိအလံၤဒူၣ်န့ၣ်ဒုးကမၤသံသုနၤ, တဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ပှံၢ်ထီၣ်တမတၤဒံးအဂုၤအဂၤတမ့ၢ်ဘၣ်နၤ, ပှံၢ်ထီၣ်ဝဲဒၣ်လၢဖုကၠီၣ်နၤဧၢနၤ, တဲဝဲဒၣ်သဝီတဖျၢၣ်န့ၣ် ဖဲဖုကၠီၣ်သဝီန့ၣ်, ပှၤသဝီဖိလၢန့ၣ် ပှံၢ်ထီၣ်လၢဖုကၠီၣ်တဲဝဲဒၣ်နၤ, အ့ နသးပှၢ်တဂၤဒုးဒီး နဘၣ်မၤထီၣ်ဒီးနဒုၣ်နဒါ, ကၢ်အံၤကၢ်နုာ်လီၤတဲဒဲး အ့ န့ၣ် ပလဲၤက့ၤဆူမဲာ်ညါ ပလဲၤဃုပှ့ၤအီၣ်က့ၤ ဘုဘ့ၣ်ဟုသးအံၤမုၢ်အံၤသၣ် တၢ်နုၢ်ထံသၣ်ဆၢ ပလဲၤပှ့ၤအီၣ်က့ၤတၢ်သ့လၢအါနၤ နမၤကၢ်အံၤဒုး ဖဲလီၤဖုကၠီၣ်တဲဝဲဒၣ်, အါ ဒူဖိသဝီဖိသ့ၣ်, ပိာ်အါတဲအါတၢ်ဖဲဘၣ်, သုလဲၤသုကွၢ်လၢသုကမၤသုကလဲၤ တသ့ၣ်ညါဘၣ်ယဲဒၣ်ခဲဒုး, ဒ်သိးယသ့ၣ်ညါထွဲကၢ်န့ၣ်အသိးန့ၣ် ယတဲယသုယၤန့ၣ်လီၤ. တဘၣ်လဲၤနါစံၣ်နါကိၤဒံးတဂ့ၤ, အိၣ်ကစၢ်အိၣ်ကစုဘၣ်စၢၤ, ဒီးလၢလၢခီလၢသဝီလံန့ၣ်တကပၤမး လၢကွဲလဲၤဘီပၢ်သဝီတကပၤန့ၣ်န့ၣ်, ဒီးဘုဘ့ၣ်ဟုသးအံၤသၣ်ဆၢမိၢ်အံၤသၣ်, တၢ်အိၣ်ဒီဒူၣ်ဒီထၢအံၤလီၤလံန့ၣ်တကပၤ လဲၤလီၤက့ၤလံန့ၣ်တကပၤန့ၣ်, မ့မ့ၢ်လၢဖုကတံၤသဝီတကပၤန့ၣ် တဘၣ်လဲၤထီၣ်တဂ့ၤ တၢ်တဲဝဲဒၣ်ဖဲန့ၣ်ဘျီ ဒူဖိသဝီဖိန့ၣ်သ့ၣ်တဖၣ်န့ၣ် ကနၣ်ဝဲဒၣ်ဖုကၠီၣ်ကလုၢ်ယဲနၤ မ့ၢ်ဘၣ်တဲန့ၣ်, မ့ၢ်ဘၣ်တဲမ့မ့ၢ်လၢဖုကတံၤဒီးအဖိအလံၤတဒူၣ်န့ၣ်နီၤ, တုၤမ့ၢ်လၢက့ၤတုၤလၢအဒူအသဝီဘျီန့ၣ်နၤ ပှၤတဖှဲးန့ၣ်ဒုး ပိာ်သကိးတဲသကိးတၢ်တဲလိာ်သးတၢ်တဂၤတဂၤန့ၣ် ဖုကတံၤတဲဝဲဒၣ် တဲဘၣ်အဖိခွါန့ၣ် ဖိခွါဧၢနီၤ အါလၢ ပှၤလၢဖုကၠီၣ်တဂၤဒုး ပကဘၣ်မၤသံဆိလီၤ. ပကဘၣ်မၤသံဆိတကးဒံးဘၣ်န့ၣ် ပကဘၣ်မၤသံဃုာ်ဒီးလံၤခွါဖါကထံတဂၤအံၤလီၤနၤ. မ့ၢ်တမၤသံဘၣ်ဒုးတညီဘၣ်နၤ ပှၤတဒူၣ်အံၤဒုး ပှၤခံဂၤအံၤဒုး ယံာ်ယံာ်န့ၣ်ဒုး ပဒိၣ်စိတန့ၢ်လၢၤဘၣ်ဖဲပတၢ်လီၢ်တၢ်ကျဲ ပမၤသံပှၤခံဂၤမ့ၢ်န့ၢ်န့ၣ်နီၤ ဘၣ်ဃးလၢသဝီဖဲန့ၣ်မ့ၢ်ဂ့ၤ သဝီလၢအဂုၤအဂၤန့ၣ်နီၤ ပဒိၣ်စိန့ၢ်ခဲလၢာ်လီၤ. ပှၤမၤပှၤတနၢၤ ပှၤမၤပှၤတဘူၣ်နီတဂၤဘၣ်. အဃိန့ၣ် ပကဘၣ်မၤလၢပဒိၣ်စိန့ၢ်န့ၣ် ဒ်သိးပဒိၣ်စိဖဲတၢ်လီၢ်တၢ်ကျဲဖဲကန့ၢ်အဂီၢ်န့ၣ် ပကဘၣ်မၤသံဝဲဒၣ်ဖုကၠီၣ်ဒီးအလံၤခွါဖါကထံတဂၤအံၤလီၤနီၤ. ဒီးဖဲလီၤန့ၣ် ဖုကတံၤဒီးအဖိခွါတဒူၣ်န့ၣ် ကတဲာ်ကတီၤထီၣ်သးနၤ ဃုဝဲဒၣ်သရၣ်သမါလၢကလဲၤ ကဟဲကူၣ်သံဒီးကဟဲမၤသံဝဲဒၣ်ဖုကၠီၣ်ဒီးအလံၤခွါဖါကထံအဂီၢ်န့ၣ်လီၤ. ဒီးတုၤမ့ၢ်လၢတၢ်တဲဝဲဒၣ်လၢဖုကတံၤန့ၣ်နီၤ လူၤဃုဝဲဒၣ်သရၣ်သမါနၤ, လဲၤဃုဝဲဒၣ်သရၣ်သမါန့ၣ်နီၤ မ့ၢ်ဘၣ်တဲန့ၣ် လဲၤထံၣ်န့ၢ်ဝဲဒၣ်သရၣ်ဖးဒိၣ်တဂၤယဲနီၤ. သရၣ်ဖးဒိၣ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢသရၣ်ဖးဒိၣ်ဖုကဲၤဂ့ၤနီၤ. တၢ်လၢသရၣ်ဖးဒိၣ်ဖုကဲၤဂ့ၤတဂၤန့ၣ် တၢ်တဲဝဲဒၣ်ပှၤတဂၤန့ၣ်ဒုး အၢထဲလဲၣ်တအၢထဲလဲၣ်ဒုးတလိၣ်နတဲလၢၤဘၣ်. မ့ၢ်သ့ၣ်ညါနမံၤန့ၣ် အူသံနၤနသံလီၤတဝဲ. မ့ၢ်သ့ၣ်ညါနမံၤန့ၣ်ဘၣ်လီၤ. အဝဲဒၣ်န့ၣ်န့ၣ် ဂဲၤနၤတထံၣ်ဃီန့ၣ် နသံလီၤ. တဘျီညါန့ၣ်ဒုးဖုကတံၤနီၤ တုၤမ့ၢ်လၢလဲၤထံၣ်ဝဲဒၣ်ဒီးအသရၣ်ဖးဒိၣ်ဖုကဲၤဂ့ၤတဘျီညါန့ၣ်ဒုးန့ၣ် တၢ်တဲဝဲဒၣ်လၢဖုကတံၤန့ၣ်နီၤ ပှၤတဘျီန့ၣ်ဒုး ကဝ့ၢ်ဝဲဒၣ် ဟ့ၣ်ဝဲဒၣ်ကျိၣ်စ့ ဟ့ၣ်ဝဲဒၣ်တၢ်အီၣ်တၢ်အီတၢ်ဝံၣ်တၢ်ဆၢ ဟ့ၣ်မၤစၢၤဝဲဒၣ်ဘၣ်ဃးလၢသရၣ်ဖးဒိၣ်ဖုကဲၤဂ့ၤန့ၣ်လီၤ. စးထီၣ်ဖဲန့ၣ်တဘျီဒုးန့ၣ် တၢ်တဲဝဲဒၣ်လၢသရၣ်ဖးဒိၣ်ဖုကဲၤဂ့ၤန့ၣ်နီၤ တုၤမ့ၢ်လၢဖုကတံၤန့ၣ် ဟ့ၣ်အီၤဒ်သိးကျိၣ်စ့သ့ၣ်အါက့နီၤ, ဒီးမၤဘူၣ်အီၤမၤစၢၤအီၤအါအဃိန့ၣ်နီၤ, တဘျီညါန့ၣ်ဒုး သရၣ်ဖးဒိၣ်ဖုကဲၤဂ့ၤန့ၣ် ဟဲပိာ်ဝဲဒၣ်ဖုကတံၤအခံဆူ ဖုကတံၤအိၣ်တၢ်လီၢ်အဒူအသဝီတၢ်လီၢ်န့ၣ်လီၤ. တဘျီန့ၣ်ဒုး ဖုကတံၤန့ၣ် တဲဘၣ်ဝဲဒၣ်သရၣ်ဖးဒိၣ်န့ၣ်တဲအီၤနီၤ, အလါ ပှၤမံၤလၢဖုကၠီၣ်န့ၣ်နီၤ, ဖုကၠီၣ်တဂၤဒုးနကွၢ်န့ၣ်နီၤ, ကျီယနၢ်အံၤန့ၣ် လီၤမၢ်တခီ, အဃိန့ၣ် ယတူၢ်ကကဲဒ်လဲၣ်, နကွၢ်န့ၣ်, ပှၤအၢပှၤသီဖုကၠီၣ်တဂၤန့ၣ်ဒုး ယတူၢ်တသ့ ယတူၢ်တကဲကီးနီတစဲးဘၣ်ပှၤတဂၤအံၤဒုး အဃိန့ၣ် ဒ်သိးလၢနမၤသံက့ၤယၤမ့ၢ်န့ၢ်န့ၣ်န့ၣ် ကျိၣ်စ့တၢ်ထိးတၢ်တီၤလၢနအဲၣ်ဒိးဘၣ်သးန့ၣ်နီၤ ယကဟ့ၣ်နၤအါထီၣ်န့ၢ်ဒံးအလီၢ်ခံစးနီၤ. ပှၤ ဖဲန့ၣ်ဘျီဒုး သရၣ်ဖးဒိၣ်ဖုကဲၤဂ့ၤနာ်က့ တဘျီညါဒုး တုၤမ့ၢ်လၢ ဖုကတံၤတဲအီၤန့ၣ်ဝံၤဘျီန့ၣ်နီၤ, အဝဲတဘျီန့ၣ်ဒုး စးထီၣ်တအိၣ်ထီၣ်တၢ်အူတၢ်ပီတၢ်သ့တၢ်ဘၣ်လၢ ဟးဂဲၤဒ်သိး ဟးမၤသံမၤဝီ ဟးလိၣ်သံ ဟးအူသံ ဟးမၤသံတၢ်ရၢၢ်န့ၣ်လီၤနီၤ. ဒီးတၢ်တဲဝဲဒၣ်လၢ သရၣ်ဖးဒိၣ်ဖုကဲဂ့ၤန့ၣ်နီၤ အိၣ်စ့ၢ်ကီးဝဲဒၣ်ဒီး လီၤကတၢ်နီၤ. အဝဲန့ၣ် မ့ၢ်ဘၣ်တဲတၢ်အူတၢ်ပီစိကမီၤန့ၣ် မ့ၢ်ဝဲဒၣ်လီၤကတၢ်ဝံနါသ့ၣ်တဖၣ်န့ၣ်နီၤ. တၢ်တဲဝဲဒၣ်လၢသရၣ်ဖးဒိၣ်ဖုကဲဂ့ၤန့ၣ် မ့ၢ်ရိးထီၣ်တၢ်အူတၢ်ပီန့ၣ် မ့ၢ်ကိးထီၣ်ဝဲဒၣ်လီၤကတၢ်သ့ၣ်တဖၣ်န့ၣ် လီၤကတၢ်သ့ၣ်တဖၣ်န့ၣ် ဟဲပၢၢ်ထီၣ်လီၤနီၤ. စးထီၣ်ဖဲလီၤဒုး ပှၤ တုၤမ့ၢ်လၢဖုကတံၢ်န့ၣ် တဲဘၣ်ဝဲဒၣ်ဖုကဲဂ့ၤ သရၣ်ဖးဒိၣ်ဖုကဲဂ့ၤလၢ ဖုကၠီၣ်မၤအၢမၤသီကန့ၣ်ကန့ၣ်ဘျီန့ၣ် တဲဝဲဒၣ်တဘျီန့ၣ်ဒုး လီၤကတၢ်ဝံနါသ့ၣ်တဖၣ်န့ၣ်နီၤ ပှၤ ယိၤထီၣ်န့ၣ်နီၤ ကွၢ်ညါဒီဒူၣ်န့ၣ် လီၤကတၢ်ဖးညါန့ၣ် တဲဝဲဒီဒူၣ်ယၤ လဲၤယိၤဝဲဒၣ်ဆူ တဲဝဲဒၣ် ဖုကၠီၣ်အသဝီတၢ်လီၢ်တကပၤန့ၣ်လီၤ. စးထီၣ်ဖဲန့ၣ်ဘျီဒုး တဲဝဲဒၣ် ဘၣ်ဃးလၢလီၤကတၢ်သ့ၣ်တဖၣ်န့ၣ်နီၤ လဲၤယိၤဝဲဒၣ်လၢဖုကၠီၣ်အသဝီတဘျီန့ၣ်နီၤ တဲဝဲဒၣ် လီၤကတၢ်သ့ၣ်တဖၣ်န့ၣ်ဒုး ဝၢ်လီၤလၢပှၤဒူပှၤသဝီဖိန့ၣ် ဖျးဝဲဒၣ်ပှၤထွံၣ်ပှၤထိး ဖျးဝဲဒၣ်ပှၤဆီသ့ၣ်တဖၣ်န့ၣ် ဖျးဝဲဒၣ်ဒီးပှၤကျီပှၤပနၢ်သ့ၣ်တဖၣ်န့ၣ် နကွၢ်ကွၢ်မးတဲဝဲ တပျၢ်ဖိန့ၣ်နီၤ ကျီပနၢ်သ့ၣ်တဖၣ်န့ၣ် လီၤကတၢ်အီၣ်ထံၣ်န့ၣ် တဲဝဲဒၣ် ကျီသ့ၣ်တဖၣ်န့ၣ် အိၣ်ဂ့ၤထံအဃံအကွဲအသူၣ်အပှ့ၤအကဖုန့ၣ်နီၤ လီၤကတၢ်အီၣ်လၢကၠီ တဘျီန့ၣ်ဒုး ပှၤကျီပှၤပနၢ်န့ၣ်သံတဒုတဒုအိၣ်ဂ့ၤထံအဃံအကွဲနီၤ. တဘျီန့ၣ်တကးဒံးဘၣ်န့ၣ် တၢ်တဲဝဲဒၣ်လၢပှၤထွံၣ်ပှၤထိးသ့ၣ်တဖၣ်နာ်က့နီၤ သံညီတၢ်တနံၤဃီတီၢ်ပူၤန့ၣ် လီၤကတၢ်သ့ၣ်တဖၣ်န့ၣ် ဟဲတံၤလီၤသးဒီအီၣ်တိအီၣ်ကလီၤဝံၤညီဝဲဒၣ် ဘၣ်ဃးလၢဖုကၠီၣ်အသဝီပှၤဒူဖိသဝီဖိသ့ၣ်တဖၣ်ဆၣ်ဖိကီၢ်ဖိန့ၣ်နီၤ လၢာ်ကၠီတဲဝဲ စးထီၣ်မ့ၢ်ညီဖဲန့ၣ်တဘျီညါန့ၣ်ဒုးန့ၣ် ဖုကၠီၣ်န့ၣ်ဒုးဖုးဘၣ်သးလီၤနီၤ. ဖုကၠီၣ်န့ၣ်ဆိကမိၣ်ထီၣ်သးနီၤ တမ့ၢ်ဘၣ်နီၤ စးထီၣ်လၢယအိၣ်ဖျဲၣ်လီၤယဒိၣ်ထီၣ်ပၢၢ်တုၤခဲအံၤန့ၣ်နီၤ တၢ်လၢတၢ်အၢတၢ်သီ ဘၣ်ဃးညီလၢ လီၤကတၢ်ကဘၣ်လီၤညီကါအံၤဒုး ယတထံၣ်ဘၣ်နီတဘျီဘၣ်နီၤ. ယကဃုခးအီၣ်တဘ့ၣ်တဘ့ၣ်ဂီၢ်ဒၣ်လဲာ်န့ၣ် ယကဃုခးအီၣ်မး ယတအီၣ်ဘၣ်ဘၣ်နီၤ. ပှၢ်ဖုကၠီၣ်တဘျီန့ၣ် တဲဘၣ်လံၤခွါဘၣ်ဃးလၢဖါကထံန့ၣ်နီၤ. လံၤခွါဖါကထံဧၢ, ဘၣ်ဃးလၢတၢ်ကဲထီၣ်သးတခါဒုးလၢပဂီၢ်ဒုးကဲ ဒ်သိးတၢ်လီၤပျံၤလီၤဖုးတခါနီၤ. တကးဒံးဘၣ်န့ၣ် လံၤခွါဧၢ, လီၤကတၢ်ဒူၣ်အံၤန့ၣ် တၢ်တနံၤညါန့ၣ် တအီၣ်ပှၤကူပှၤကညီဒံးဘၣ်, အီၣ်န့ၢ်ထံလီၤလၢ ပှၤကျီပှၤပနၢ်သ့ၣ်တဖၣ်လီၤ. လၢပပှၤဒူဖိသဝီဖိအဂီၢ်နာ်က့ ပဘၣ်ကိၢ်ဘၣ်ဂီၤလၢပပှၤဒူဖိသဝီဖိအဂီၢ်က့နီၤ. ပဘၣ်ယိၣ်လၢလီၤကတၢ်သ့ၣ်တဖၣ်ကအီၣ်တိအီၣ်ကလီၤဒီးပှၤကူပှၤကညီသ့ၣ်တဖၣ်န့ၣ်လီၤ. ဒီးစးထီၣ်ဖဲဘျီန့ၣ် တၢ်တဲဝဲဒၣ်လၢဖုကၠီၣ်န့ၣ်နီၤ, ပှၤ အဝဲတဲဘၣ်လံၤခွါဖါကထံန့ၣ်, လံၤခွါဧၢနီၤ, ဖုတဲ, အံၤ, ဖုဟ့ၣ်နၤနးဖးထီတဘ့ၣ်, ဖုဟ့ၣ်နၤနးတဘ့ၣ်ဒုး နဒွးဘၣ်လီၤမ့ၢ်ဧါ, နတိၢ်နီၣ်ဘၣ်လီၤဝဲနးဘ့ၣ်န့ၣ်ဒုး ဘၣ်ဃးလၢလီၤကတၢ်သ့ၣ်တဖၣ်န့ၣ်န့ၣ်, မ့ၢ်ဟဲယူၤဘိးဒီးနၤန့ၣ် ကျီခဲလၢာ်, ကျီတပျၢ်ကျီတပျီၤ တီၢ်တပျၢ်တီၢ်တပျီၤ ကျီသံခဲလၢာ်မုၢ်ဘျီန့ၣ်, မ့ၢ်န့ၢ်ဘၣ်တၢ်ကပၢၤန့ၣ် ဟဲက့ၤ, ဖုကဖီထံနၤ, ဝၢ်လီၤ လံၤခွါဝၢ်လီၤ. ဖဲဘျီန့ၣ်န့ၣ် ဖါကထံန့ၣ် ဝၢ်လီၤနၤ တၢ်တနံၤညါန့ၣ် ဟါလီၤခီတဲဘၣ်လၢမုၢ်ဟါလီၤယဲၢ်ညါယဲၢ်ညါ, ဒ်သိးနထံၣ်ဝံၤပှၤကညီဖျါရှဲရှဲတရှဲရှဲဖဲန့ၣ်ဆၢကတီၢ်န့ၣ်နီၤ. ဖါကထံန့ၣ် ဝၢ်လီၤကၠိကနၤလၢဒၢးခီၣ်ထံးဘျီန့ၣ်, ဝၢ်လီၤလဲၤကွၢ်နၤအ့ၣ်ဒီးပနၢ်, မ့ၢ်ဘၣ်တဲပနၢ်တဒုန့ၣ်ဒုး အညၣ်တလၢတဝၢ်ဒံးဘၣ်နာ်က့နီၤ, လီၤကတၢ်အိၣ်ဘၣ်ညီဘ့ၣ် 10 ဒံးဖဲန့ၣ် ဖါကထံဝၢ်ဟီညီတူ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 , ကျီတပျၢ်ကျီတပျီၤညီဝဲဒၣ်တဲဝဲဒၣ်, လီၤကတၢ်ဝံနါသ့ၣ်တဖၣ်န့ၣ် ယဲၢ်ဘ့ၣ်ဃုဘ့ၣ်န့ၣ်နီၤ. ဖဲလီၤဒီးဖါကထံန့ၣ်န့ၣ် ကၠီထီၣ်လီၤကတၢ်သ့ၣ်တဖၣ်န့ၣ်, လၢဟဲကၠီလီၤကတၢ်တုၤဟံၣ်ပူၤဘျီန့ၣ်နီၤ ပှၤ လီၤကတၢ်သ့ၣ်တဖၣ်န့ၣ်နီၤ, နၢအုၣ်နၢဖုးလၢာ်လံနီၤ. တမ့ၢ်ဝဲဒၣ်လၢလီၤကတၢ်သ့ၣ်တဖၣ်န့ၣ် တမ့ၢ်လီၤကတၢ်လၢအကဲဘၣ်နီၤ. ဖဲန့ၣ်န့ၣ် တဘျီန့ၣ်န့ၣ် ဖုကၠီကွၢ်လီၤလံနီၤ လီၤကတၢ်သ့ၣ်တဖၣ်အံၤဒုး နၢအုၣ်နၢဖုးလၢာ်လံဒီး လီၤကတၢ်ရၢၢ်န့ၣ်မ့ၢ်လီၤကတၢ်ဝံနါသ့ၣ်တဖၣ်လီၤနီၤ. ဖုကၠီဒွးဘၣ်လံ, ပှၤလၢအဂဲၤဒၣ်သ့ၣ်တဖၣ်ဒုး တမ့ၢ်ပှၤဂၢၢ်ပှၤဂၤဘၣ်နီၤ, ကမ့ၢ်ဝဲဒၣ်ဖုကတံၤန့ၣ်လီၤနီၤ. ဖုကၠီဒွးလံနီၤ, ဖုကတံၤန့ၣ်ဒုး ကအဲၣ်ဒိးစါကွၢ်ယၤနီၤ ပှၤအံၤဒုး ဟဲမၤပသ့ဒူဖိသဝီဖိတဝီညါဒုး ဘၣ်ဒိဖးဆါနီၤ. ပှၤကျီပှၤပနၢ် ပှၤကသ့ၣ်ပှၤကဆီ ပှၤထွံၣ်ပှၤထိးပှၤဆီသ့ၣ်တဖၣ် ဟးလီၤမၢ်လၢသဝီတဖျၢၣ်အပူၤဒံးဒုး, ဒီးစးထီၣ်ညီဖဲန့ၣ်ဝံၤန့ၣ်နီၤ, တၢ်တဲဝဲဒၣ်လၢသရၣ်ဖးဒိၣ်ဖုကဲဂ့ၤန့ၣ်နီၤ, တုၤမ့ၢ်လၢအဝဲလဲၤယါဝဲဒၣ် ဘၣ်ဃးလၢဖုကၠီအသဝီ ဘၣ်ဃးလၢဆၣ်ဖိကီၢ်ဖိယါန့ၣ်ဝံၤလီၢ်ခံဘျီန့ၣ်, ဖုကတံၤဒုးဒဲစုပှီၢ်ခီၣ်သူၣ်ဝံၣ်သးဆၢနံၤဝဲပျီကဒီ တဲဘၣ်ဝဲဒၣ်ဒီးအဖိခွါသ့ၣ်တဖၣ်မ့ၢ်ဂ့ၤ, တဲဘၣ်ဒီးအလံၤခွါသ့ၣ်တဖၣ်မ့ၢ်ဂ့ၤ, တ တဘျီန့ၣ်နီၤ ဖုကတံၤန့ၣ်ဒုး ဃုအီၣ်သံးဃုအီၣ်မ့ၤနီၤ, အီၣ်မ့ၤအီသံးအီၣ်မ့ၤ နကွၢ်မးမူးပြိပာ် တဘျီန့ၣ်ဒုး ဒဲးစုပှီၢ်ခီၣ်ကိးသူကိးပတီၤဖဲအသဝီပူၤန့ၣ် ပှၤသီၣ်တဘူၣ်နီတဂၤဘၣ်, ပှၤပျံၤဘၣ်ဝဲဒၣ်ဖုကတံၤအဟံၣ်ဖိဃီဖိဒီဒူၣ်ဒီထၢဒီဒၢးန့ၣ်လီၤ. စးထီၣ်ဖဲလီၤဒုး ပှၤဒူဖိသဝီဖိလၢအိၣ်တဂၤနီၤ, အဝဲန့ၣ် ဟဲစံၣ်ဖျိးလီၤ ဟဲစံၣ်ဝဲဒၣ်ဆူ တဲဝဲဒၣ်ဖုကၠီၣ်အသဝီန့ၣ်, ဖုကတံၤအသဝီဖိလီၤ တၢ်တဂၤန့ၣ်, ဟဲစံၣ်ဝဲဒၣ်တုၤလၢဖုကၠီၣ်အသဝီပူၤဘျီန့ၣ် တဲဘၣ်ဖုကၠီၣ်န့ၣ်, ဖုကၠီၣ်ဧၢ, ဖဲပအိၣ်ဖဲန့ၣ်ဒုး ပအိၣ်တဘူၣ် ပအိၣ်တမုာ်လၢၤဘၣ်, ပအိၣ်တမုာ်အိၣ်တယုၢ်လၢၤဘၣ်, ဘၣ်မနုၤဃိလဲၣ်နီၤ, ဖုကတံၤတဂၤန့ၣ်ဒုး ပှၤဟးလၢပဟံၣ်ပဃီန့ၣ်နီၤ တပာ်လံာ်ပာ်ကဲတၢ်လၢၤဘၣ်, ထံၣ်ပဖိပမါန့ၣ်နီၤ, ပအိၣ်ဒၣ်လဲာ်န့ၣ်နီၤ ဖီၣ်ဆူၣ်ဖီၣ်ကၠီပဖိပမါလီၤ, တကးဒံးဘၣ်န့ၣ်နီၤ, မ့ၢ်အဲၣ်ဒိး နမ့ၢ်သီၣ်မ့ၢ်သဲ နမ့ၢ်တဲပိာ်တဲအါတၢ်န့ၣ်နီၤ, မၤသံနၤန့ၣ် အစုတသုၣ်ဘၣ်, ဒီးလံၤခွါတဒူၣ်န့ၣ် ဒီးအဖိခွါဒူၣ်န့ၣ်ဒုး ပပျံၤဘၣ်လီၤ. ဒီးဖဲလီၤန့ၣ် ဖုကၠီၣ်သံကွၢ်ဝဲဒၣ်ဖုကတံၤအပှၤသဝီဖိတဂၤန့ၣ် သံကွၢ်ဝဲဒၣ်န့ၣ်, နထံၣ်ဝဲဒၣ်ဖဲဖုကတံၤအသဝီန့ၣ် ပှၤဟဲအိၣ်ဂၤဂၤနီၤ. ဖဲလီၤန့ၣ် ဖုကၠီၣ်သံကွၢ်ဒၣ်န့ၣ်ဝံၤလီၤ, သဝီဖိတဂၤန့ၣ် တဲဘၣ်ဖုကၠီၣ်န့ၣ်နီၤ, ပထံၣ်ဝဲဒၣ်ဖုဖးဒိၣ်တဂၤ, တၢ်တဂၤန့ၣ်ဒုး ဖုကတံၤပာ်ဝဲဒၣ်လၢအသရၣ်ဖးဒိၣ်လီၤ. အဃိန့ၣ် ဟဲဝဲဒၣ်လၢဖုကတံၤဟံၣ်န့ၣ်နီၤ, ပှၤဖုကတံၤပာ်ကဲအီၤတကဲမ့ၢ်ကစီၤလိၣ်ကစီၤပၤဘၣ်တဲဝဲ, ဒုးကူဒုးကၤဒုးလုၢ်ဒုးအီၣ်ဒုးအီဝဲန့ၣ် တၢ်အီၣ်တၢ်အီဝံၣ်ဖးညါန့ၣ်, ဝဲမးပတအီၣ်ဘၣ်နီတဘျီဘၣ်, ပအဲၣ်ဒိးအီၣ်ဘၣ်ဆါနာ်က့ ပတအီၣ်ဘၣ်ဘၣ်. ဖဲလီၤဒုး ဖုကၠီၣ်ဒုး ပှၤတဘၢဘၢန့ၣ်ဧါ, ဖုကၠီၣ်န့ၣ်တဲဘၣ်ဝဲဒၣ်ပှၤသဝီဖိတဂၤန့ၣ်, တၢ်ဖိဒိၣ်ဒီး, နမ့ၢ်က့ၤလၢနဒူနသဝီမ့ၢ်တမုာ်လၢၤဘၣ်န့ၣ်ဂ့ၤလီၤ. နမ့ၢ်က့ၤဒုးခဲကၢဒုးပှၤကမၤသံနၤနီၤ, ဘၣ်မနုၤဃိလဲၣ် နဟဲလၢယသဝီဃိန့ၣ်, အဝဲဒၣ်ဖုကတံၤန့ၣ် ကတံၤထူတလိၣ်န့ၣ်န့ၣ်, ကတဲဘၣ်ဖုနၤလၢနဟဲကဲယတၢ်မဲာ်ချံဃိန့ၣ်, အဝဲန့ၣ်ဒုးကမၤသံနၤဒုးအလၢ်လၢ်အိၣ် အဃိန့ၣ်က့ၤတဂ့ၤ. ဖဲလီၤသဝီဖိတဂၤန့ၣ်တက့ၤလၢၤဘၣ် အိၣ်တ့ၢ်ဝဲဒၣ်ဖဲဖုကၠီၣ်အသဝီန့ၣ်လီၤ. ဖဲန့ၣ်ဘျီဒုး ဖုကၠီၣ်ဒီးအလံၤခွါဖးကထံန့ၣ်, ပှၤဒီးဒူဖိသဝီဖိရၢၢ်န့ၣ်ဒုးကတၢထီၣ်ကတၢလီၤ, ပှၤနကနၣ်ဘူၣ်ဝဲလဲၣ်တဘျီန့ၣ် မုၢ်ဆ့ၣ်ထီၣ်အသီန့ၣ်န့ၣ်, တၢ်နၢအုၣ်နၢဖုး, ဘၣ်ဃးလၢကျီၢ်သံအုၣ် ကျီၢ်ဃ့အုၣ် ထွံၣ်သ့ဃ့အုၣ်, ထိးဃ့အုၣ် ဆီသံအုၣ်, နကနၣ်မးတၢ်အုၣ်တၢ်ကျၣ်တၢ်နၢအုၣ်နၢဖုးရၣ်နီၤတဘျီန့ၣ်ဒုး, ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ပိာ်သကိးတဲသကိးတၢ်ပှီၤပှီၤန့ၣ်နီၤ, ဒီးဘၣ်တဲသဝီသးပှၢ်န့ၣ် ဟဲဝဲဒၣ်ဆူဖုကၠီၣ်အအိၣ်န့ၣ် တဲဝဲဒၣ်နီၤ ဖုကၠီၣ်ဧၢနီၤ, မ့ၢ်နဆိကမိၣ်ဘၣ်ဃီကလဲၣ်နီၤ, နထံၣ်ဘၣ်ဃီစးထီၣ်လၢနဒိၣ်ထီၣ်ဒီးပၢၢ်တုၤခဲအံၤန့ၣ်, ဘၣ်ဃးဝဲဒၣ်လၢလီၤကတၢ်ဟးအီၣ်တူအီၣ်ကလီၤတၢ်ယါန့ၣ် နထံၣ်ဘၣ်တဘျီဘျီဧါနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖုကၠီၣ်န့ၣ် ကွၢ်ဝဲဒၣ်သဝီသးပှၢ်န့ၣ်မ့ၢ်တဲဝဲဒၣ်နီၤ, တၢ်ဝဲန့ၣ်တမ့ၢ်ဝဲဒၣ်လၢ တၢ်ကလီကလးဘၣ်နီၤ, မ့ၢ်ဝဲဒၣ် ပှၤတၢ်အူပှၤတၢ်ပီ, တကးဒံးဘၣ် ပှၤလိၣ်တၢ်ပှၤဂဲၤတၢ်ပှၤစိပှၤကမီၤလီၤနီၤ. အဃိန့ၣ်န့ၣ် တဘၣ်သးကိၢ်တဂ့ၤနီၤ, တၢ်ဝဲန့ၣ်မ့ၢ်ဒၣ်ကတံၤထူအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ပှၤသဝီသးပှၢ်န့ၣ် ကွၢ်ဃီၤဝဲဒၣ်ဖုကၠီၣ်မ့ၢ်တဲဒီး ကတံၤထူဖျဲၣ်တကတံၤလဲၣ်နီၤ, ဖုကတံၤန့ၣ်ဟီဧါ. ဖုကၠီၣ်တဲအီၤအၢမ့ၢ်လီၤ, ဖုကတံၤတၢ်ပှၤကိးလၢဖုကတံၤတဂၤန့ၣ်လီၤ. အဝဲဒၣ်န့ၣ်သူၣ်အၢသးခံဒိၣ်မးနီၤ, ဝ့ၢ်တဘျီန့ၣ် သဝီသးပှၢ်န့ၣ်ပျံၤထီၣ်တၢ်ဖးညါန့ၣ်နီၤ, တဲဘၣ်ထံဖိအဒူဖိသဝီဖိသ့ၣ်တဖၣ်န့ၣ် ပအိၣ်ဖဲဒူဖိသဝီပူၤဒုးတညီလၢၤဘၣ်, ပကလဲၤပျီအိၣ်ဝဲဒၣ် ပကလဲၤဆီတလဲအိၣ်ဝဲလၢ အဝဲဒၣ်ကွဲၢ်လဲဘီပၤသဝီန့ၣ်လီၤ. ဖဲန့ၣ်ပှၤဒူဖိသဝီဖိတနီၤလၢအပျံၤတၢ်သ့သ့ၣ်တဖၣ်န့ၣ်ဒုး လဲၤဆီတလဲအိၣ်ဝဲဒၣ် လဲၤအိၣ်ဝဲဒၣ်လၢ တဲဝဲဒၣ်ကွဲၢ်လဲဘီပၤသဝီတကပၤန့ၣ်လီၤ. မ့မ့ၢ်ပှၤဒူဖိသဝီဖိလၢအနာ်ဝဲဒၣ်ဖုကၠီၣ်ဒီးအလံၤခွါဖးကထံသ့ၣ်တဖၣ်န့ၣ်နီၤ, ပှၤဒူန့ၣ်ဒုး တဒ်တလွဲၤနီတလိၣ်ဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢ ဖးကထံအမိၢ်န့ၣ်နီၤ, က့ၤကွၢ်ဝဲဒၣ် ဘၣ်ဃးလၢကၠီညၣ်ထီန့ၣ်, ကၠီညၣ်ထီတဂၤန့ၣ်ဒုး ပှၤ တုၤမ့ၢ်လၢဖးကထံမိၢ်ကွၢ်ဘျီန့ၣ်နီၤ, အဝဲန့ၣ်ဒုး မ့ၢ်ဘၣ်တဲန့ၣ် က့ၤန့ၣ်နီၤ နၢ်လိၤမးဖိသၣ်တဂၤန့ၣ်, နၢ်လိၤဒိၣ်မး, ဒီးမ့ၢ်ဘၣ်တဲတယံာ်တမီၢ်န့ၣ်နီၤ, ဘၣ်ဃးလၢ ကၠီညၣ်ထီတဂၤန့ၣ် တဲတၢ်သ့ထီၣ်လီၤညီနီၤ. တဲတၢ်သ့, ပှၤကညီလၢတဲတၢ်သ့ ဒ်သိးတဲတၢ်ဘျဲးတဲတၢ်ဘျးထီၣ်လံနီၤ, တဲတၢ်သ့မူနီၢ်ထီၣ်လံ, ကိးမိၢ်မိၢ်ပၢ်ပၢ်ဖံဖံဖုဖု တဲနံၤတဲအ့ ဒ်သိးတဲတၢ်န့ၣ် ပှၤနၢ်ပၢၢ်လၢာ်လံနီၤ. တဘျီ တၢ်တဲဝဲဒၣ်လၢဖးကထံမိၢ်န့ၣ် ကိးဝဲဒၣ်ကၠီညၣ်ထီလၢဖိခွါ ဖိခွါနီၤ. ဒီးတၢ်တဲလၢကၠီညၣ်ထီတဂၤန့ၣ်နီၤ, ကွၢ်ထီၣ်ဝဲဒၣ်ဖးကထံမိၢ်အမဲာ်န့ၣ် ကိးဝဲဒၣ်လၢမိၢ်လီၤနီၤ, မိၢ်ဧၢနီၤ, လဲၤဆှၢယၤဆူဖုဖုအိၣ်တဲဝဲ. ဝ့ၢ်တဘျီန့ၣ်နီၤ ဖးကထံမိၢ်ဆိကမိၣ်နၤ လဲၤဆှၢယၤဆူဖုဖုအိၣ်ဒီးဖုဖုဖျီနီၤ. ဘျီန့ၣ် ဖးကထံမိၢ်န့ၣ် တူၢ်ဘၣ်ဒ်သိးကီနီၤ, မ့ၢ်ဖုဖုမနုၤလဲၣ်နီၤ. ဖဲလီၤန့ၣ် ဖါထံမိၢ်န့ၣ်သံကွၢ်လီၤဝဲဒၣ် ဘၣ်ဃးလၢကၠီညၣ်ထီန့ၣ်, ဖုဖုမနုၤလဲၣ်နီၤ. အၢ ဖုဖုမနုၤလဲၣ် နပၢ်န့ၣ်မး, နပၢ်လၢဖုကၠီန့ၣ်, ဖဲန့ၣ်ဘျီဒုးဝ့ၢ်, တဲဝဲဒၣ်တဲဖါထံမိၢ်အဒီးအဖုးဘၣ်သးလၢကၠီတဘျီန့ၣ် တၢ်တဟါညါန့ၣ်နီၤ, ဖဲန့ၣ်ဘျီဒုး တၢ်တဲဝဲလၢဖါထံမိၢ်န့ၣ် တဲဘၣ်ဝဲဒၣ် ဘၣ်ဃးလၢကၠီညၣ်ထီန့ၣ်, ကိးဝဲဒၣ်လၢဖိခွါဧၢနီၤ, မုၢ်ခံမုၢ်ဟါလံနီၤ, တၢ်တဟါညါဒုး နတဘၣ်လဲၤလၢနဖုအိၣ်လၢၤဘၣ်, ဘၣ်မနုၤလဲၣ် ပကဘၣ်လဲၤမံလၢကျဲတသီၣ်ညါနီၤ, အဃိန့ၣ် ပကဘၣ်လဲၤဖးယံၤ အဃိန့ၣ် တနၤညါဒုးပတလဲၤလၢၤဘၣ်နီၤ. ဖဲလီၤန့ၣ် မ့ၢ်ဘၣ်တဲလၢ ဖုကၠီဒီး မ့ၢ်ဘၣ်တဲအလံၤခွါဖါကထံခီန့ၣ်နီၤ, အအိၣ်က့ၤဝဲဒၣ်ဖဲသဝီတဖျၢၣ်န့ၣ်အပူၤဘျီန့ၣ် မ့ၢ်ဘၣ်တဲဒီဖုလံၤခံဂၤန့ၣ်ဒုးတဟါညါန့ၣ်နီၤ, တူၢ်ဘၣ်ဒ်သိးလၢမၤတပ့ၢ်လၢၤဘၣ်နၤ, တူၢ်ဘၣ်ဒ်သိးလၢမၤတပ့ၢ်လၢၤဘၣ်နီၤ. ခီဖျိလၢဒီဖုလံၤခံဂၤန့ၣ် မၤသံဘၣ်ဝဲဒၣ်ဘၣ်ဃးလၢ တဲဝဲဒၣ်သရၣ်ဖးဒိၣ်ဖုကဲၤဂ့ၤ ဒ်သိးအလီၤကတၢ်ဝံနါဖဲန့ၣ် သၢဘ့ၣ်လွံၢ်ဘ့ၣ်နီၤ. ဖဲဘျီန့ၣ် တၢ်တဲဝဲဒၣ်လၢဖုကၠီဒီးအလံၤခွါဖါကထံခံဂၤန့ၣ်ဒုးမၤတပ့ၢ်ယၤလၢၤဘၣ်နၤ, ဒ်သိးခံဂၤန့ၣ် ပှၤစုလီၤဘှါခီၣ်လီၤဘှါ ဒ်သိးပှၤစုလီၤဘျ့ခီၣ်လီၤဘျ့အပိၢ်စၢ်န့ၣ် ဃိးတန့ၢ်ဂဲၤတန့ၢ်လၢၤဘၣ်နၤခံဂၤန့ၣ်. မ့ၢ်ဘၣ်တဲတၢ်တဲဝဲဒၣ်လၢဖုကတံၤ အသရၣ်ဖးဒိၣ် သရၣ်ဖးဒိၣ်ဖုကဲၤဂ့ၤခီန့ၣ်နီၤ, တဘျီန့ၣ်ဒုးစးထီၣ်လိၢ်လီၤ စးထီၣ်အူလီၤတၢ်သ့တၢ်ဘၣ်တၢ်အူတၢ်ပီသ့ၣ်တဖၣ်န့ၣ်လၢ ကအူသံကမၤသံကလိၢ်သံလီၤဝဲဒၣ်ဖုကၠီဒီးအလံၤခွါဖါကထံန့ၣ်လီၤ. ဖဲန့ၣ်ဘျီဒုးန့ၣ် ဒီးမ့ၢ်ဘၣ်တဲဖဲန့ၣ်န့ၣ် တၢ်တဲဝဲဒၣ်လၢဖုကတံၤန့ၣ်နီၤ, ပှၤနံၤဝဲပျီကဒီး တဲဝဲဒၣ်ခီဖျိလၢသရၣ်ဖးဒိၣ်ဖုကဲၤဂ့ၤန့ၣ် ဟဲမၤစၢၤဝဲဒၣ်ကန့ၣ်အဃိန့ၣ်နီၤ, စးထီၣ်န့ၣ်ဖုကတံၤန့ၣ်ဒုး ပှၤတဲဘၣ်ဒၣ်ဖုကဲၤဂ့ၤန့ၣ် တဲဝဲဒၣ် သရၣ်ဖးဒိၣ်ဧၢနီၤ, တဘျီညါဒုးနဆိကမိၣ်လၢ ဖုကၠီတဂၤန့ၣ်သံလံဧါနီၤ, ဘူးကသံလံဧါနီၤ. ဖဲလီၤန့ၣ်ဖုကဲၤဂ့ၤန့ၣ် ကွၢ်ထီၣ်ဒၣ်ဖုကတံၤမဲတဲဝဲဒၣ်နီၤ, အဒိၣ်ဖု ဘၣ်ဃးလၢဖုကၠီတဂၤဒုးတညီလၢၤဘၣ်, မ့မ့ၢ်နမ့ၢ်လဲၤ တဟါညါအံၤဧါ ခဲမုၢ်ဆ့ၣ်ဧါဒုးနလဲၤန့ၣ်နီၤ, နမ့ၢ်လဲၤလၢအဟံၣ်န့ၣ် နတလိၣ်မၤနီတမံၤလၢၤဘၣ်. နလဲၤကျိးလီၤအခိၣ် ကျိးကျိးဒီးအလံၤခွါဖါကထံခံဂၤန့ၣ် နလဲၤဒဲလီၤမဲာ်ဖဲန့ၣ် နကျိးတံၢ်လၢနလဲၤထီၣ်လၢအဟံၣ်ပူၤ နကျီလီၤခိၣ် နတီၢ်သံလီၤန့ၣ်သံလီၤ. တလိၣ်မၤနီတမံၤလၢၤဘၣ်, ဃိးဝဲတန့ၢ်ဂဲၤဝဲတန့ၢ်လၢၤဘၣ်နီၤ. ဖဲလီၤန့ၣ်ဖုကတံၤဒုးဟါလီၤခီန့ၣ်ဒုး ပှၤအီလီၤသ့အီလီၤမ့ၤလံနီၤ, အဝဲသ့ၣ်န့ၣ်ဒုးမၤသံလီၤ ထိးမၤသံလီၤဆီ မၤသံလီၤတၢ်အီၣ်တၢ်အီလၢဝံၣ်ဆၢန့ၣ်, ဖုကတံၤန့ၣ် ကိးထီၣ်အလံၤခွါကယဲၢ်မ့ၢ်အလံၤခွါအိၣ်န့ၣ် ကိးထီၣ်ဝဲခဲလၢာ်, ဒီးအဖိခွါသ့ၣ်တဖၣ်န့ၣ် ကိးထီၣ်တၢ်တၢ်တၢ်ပှၤ ဟဲထီၣ်ဒီဖှဲးတဲဝဲဒၣ်ဖုဒီးဖုဒီးအလံၤဒီးမ့ၢ်ဘၣ်တဲ သရၣ်ဖးဒိၣ်ဖုကဲၤဂ့ၤထီၣ်န့ၣ် အီၣ်အီသကိးဘှဲဘှဲနီၤ. မုၢ်ဝါထီၣ်ဘျီန့ၣ် ဖုကတံၤန့ၣ် ကွဲထီၣ်ဝဲဒၣ်သရၣ်ဖးဒိၣ်ဖုကဲၤဂ့ၤန့ၣ်, ဒီးအလံၤအဖိအလံၤသ့ၣ်တဖၣ်န့ၣ် အဖိခွါလၢဖးဒိၣ်သ့ၣ်တဖၣ်ဒီးအလံၤခွါသ့ၣ်တဖၣ်န့ၣ်, ဒိးထီၣ်ဝဲဒၣ်လ့ၣ်တခိၣ်သၢခိၣ်လွံၢ်ခိၣ်တဝဲ, ဟဲလီၤဝဲဒၣ်ဆူ တဲဝဲဒၣ်ဖုကၠီၣ်အသဝီန့ၣ်လီၤ. ဒီးမ့ၢ်ဘၣ်တဲလၢကၠီညၣ်ထီခီန့ၣ်နီၤ, အဝဲဒၣ်န့ၣ်ဒုး မုၢ်ဆ့ၣ်ထီၣ်ယ့ၢ်လီၤနီၤ, မုၢ်ဆ့ၣ်ထီၣ်မုၢ်ဝါဝါတဝါဝါန့ၣ် တဲဘၣ်မိၢ်ယ့ၢ်လီၤ, မိၢ်ဧၢနီၤ, လဲၤဆှၢယၤဆူဖုဖုအိၣ်, လဲၤဆှၢယၤဆူဖုဖုအိၣ်နီၤ. တဘျီန့ၣ်တၢ်ဖိသးလီၤဒီး ကၠီညၣ်ထီန့ၣ် ဟီၣ်လီၤတဘျီန့ၣ် အမိၢ်တလဲၤဆှၢဘၣ်န့ၣ်နီၤ, ဖါကထံမိၢ်တဟဲဆှၢအီၤဆူဖုကၠီၣ်ဘၣ်န့ၣ်, ကၠီညၣ်ထီန့ၣ်ဟီၣ်လီၤ, တဘျီန့ၣ်ဟီၣ်မးဟီၣ် ဟီၣ်မးဟီၣ် ဟီၣ်မးဟီၣ်လီၤ, လဲၤဆှၢယၤ မိၢ်မိၢ် လဲၤဆှၢယၤ လဲၤဆှၢယၤလၢဖုဖုအိၣ်န့ၣ်, လဲၤဆှၢယၤဆူဖုဖုအိၣ်, နမ့ၢ်တလဲၤဆှၢယၤဘၣ်ဒုး ယမၤ ယတအိၣ်ဒီးနၤလၢၤဘၣ်, လဲၤဆှၢယၤဆူဖုဖုအိၣ်နီၤ. ဖဲဘျီဒီး ပှၤတၢ်တဲဝဲဒၣ်လၢ ကၠီညၣ်ထီန့ၣ် ဟီၣ်မးဟီၣ် ဟီၣ်မးဟီၣ်ဖဲန့ၣ်တပျၢ်ဘျီန့ၣ်နီၤ, ပှၤဖါကထံမိၢ်ဒုးအိၣ်တသ့လၢၤဘၣ်တဘျီန့ၣ်, ဖါကထံမိၢ်ဖါကထံပၢ်နာ်က့တဘျီန့ၣ်ဒုး နကတဲာ်ကတီၤထီၣ်ထၢၣ်မီန့ၣ် ဂီၤဂီၤထၢၣ်သၢဆီဖါအိၣ်အိၣ်ထီၣ်ကွံာ် ထံၣ်လီၤခီၣ်ထံးကယီကယီဘၣ်ကၠီဒီး ဆိတဆိခံဆိမးမုၢ်ဝါန့ၣ်, တဘျီန့ၣ် ပိာ်ထီၣ်လိာ်သးခံသၢဂၤန့ၣ်နီၤ, ပှၤကၠီညၣ်ထီန့ၣ် ဟဲဝဲဒၣ်ဒီး အမိၢ်ဖါကထံမိၢ်ဒီး အပၢ်ဖါကထံပၢ်န့ၣ် ဟဲဝဲဒၣ် ဟဲမးဟဲလီၤ တဲဝဲဒၣ် ဟဲတၢ်နံၤညါန့ၣ်တဘိးဘၣ်နီၤ, ဟဲန့ၣ်နီၢ်နီၢ်ကီၢ်ကဘၣ်မံတ့ၢ်လၢကျဲတသီဒၣ်လဲာ်န့ၣ် တမံလၢၤဘၣ်နီၤ, ဒီးဆ့ၣ်ဝဲဒၣ်တပျၢ်ဖိန့ၣ်ဒုး မ့ၢ်ဟဲဆဲးတဲာ်ဒီးဒီဟါန့ၣ်ဒုးတုၤလီၤနီၤ. ဖဲဘျီန့ၣ် ဟဲလီၤနၤ, ဟဲ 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 ပိာ်တုၤဝဲဒၣ်လၢဖုကၠီၣ်အသဝီန့ၣ်လီၤ. တကးဒံးဘၣ်တုၤမ့ၢ်လၢတဲဝဲ ကၠီညၣ်ထီဟဲတုၤန့ၣ်နီၤ, ဖါကထံမိၢ်ဟဲတုၤဝဲဒၣ်လၢဖုကၠီၣ်အသဝီဖဲန့ၣ်ဝံၤဘျီန့ၣ်, တၢ်တဲဝဲလၢဖုကတံၤဒီးဖိခွါဒီး အဝဲသရၣ်ဖးဒိၣ်ဖုကဲၤဂ့ၤသ့ၣ်တဖၣ်နာ်က့နီၤ, ဟဲတုၤညါလၢသဝီချၢဃံဖျိတဲဝဲဒၣ်, လၢသဝီချၢဃံထံဒၢၣ်အီဖဲန့ၣ်န့ၣ် မ့မ့ၢ်လၢဖုကၠီၣ်ဒီးလံၤခွါဖါကထံခံဂၤန့ၣ်ဒုးန့ၣ် တအီၣ်မ့ၤအီထံတဝံၣ်လၢၤဘၣ်. စုဒ့ဃိးထီၣ်ထုးထီၣ်စုဒ့န့ၣ်လၢၤဘၣ်. ဝံၣ်ထီၣ်အသးတန့ၢ်နီတဂၤလၢၤဘၣ်. လီၤ ပဲလီၤပာ်သူၣ်ကိၢ်အူသးကိၢ်ကဲၤမၤတပ့ၢ်မၤတပီလၢၤဘၣ်န့ၣ်နီၤ, အိၣ်မံနီၤအိၣ်ဝဲခံဂၤန့ၣ်နီၤ, မၤတပ့ၢ်မၤတပီအိၣ်ဝဲဃိဒိၣ်န့ၣ် တၢ်တဲဝဲဒၣ်ဖဲလီၤန့ၣ် ဖါကထံမိၢ်ဟဲတုၤဝဲဒၣ်လၢ ဖုကၠီဟံၣ်ဘျီ အပၢ်ဟံၣ်ဘျီန့ၣ် ဟဲကိးဝဲပၢ်နီၤ, ဝဲပၢ်, ပၢ်, ဖျီ တၢ်ဘှ့ၣ်ယုၢ်ရၤလီၤ ဒီးထီဒီးဆီနထီနဆီကျါလဲၤကဖျီၣ်နထွံၣ်နထီကျါ, လီၤမၢ်လၢာ်လံဧါ. တဘျီန့ၣ်ဖုကၠီန့ၣ်ဒီး ကိးသူထီၣ်လၢဖိမုၣ်ဟဲထီၣ်လၢပၢ်အိၣ်မ့ၢ်ချ့နီၤ, လၢဖိမုၣ်ဟဲထီၣ်လၢပၢ်အိၣ်မ့ၢ်ချ့န့ၣ် တၢ်တဲဝဲဒၣ်လၢ ကၠီညၣ်ထီန့ၣ်နီၤ, ဟဲစံၣ်ထီၣ်ညါလၢဃီလိၤန့ၣ် တီကျီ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  ဟဲထီၣ်တုၤလၢ တဲဝဲဒၣ်ဖုကၠီဘျီန့ၣ် တၢ်တဲဝဲလၢကၠီညၣ်ထီန့ၣ် တဲဘၣ်ဝဲဒၣ်ဖါကထံမိၢ်န့ၣ် တဲဝဲဒၣ် ကွၢ်ထီၣ်အမိၢ်မဲာ်န့ၣ် အမိၢ်, တဘၣ်ဖီၣ်ဘူးဖုဖုတဂ့ၤ, တကးဒံးဘၣ်တဘၣ်ဖီၣ်ဘူးကၠီဖါကထံတဂ့ၤ. ဖဲဘျီန့ၣ်နီၤ ဖါကထံမိၢ်န့ၣ် ဖုးဘၣ်သးကၠီလီၤတဘျီန့ၣ်, ဖါကထံမိၢ်န့ၣ် ဆၢထၢၣ်ဃဲကနၤ, က့ၤဃုဃီၤသးဘိဃီလၢအဝၤကပၤန့ၣ် ဖဲန့ၣ်ကၠီညၣ်ထီန့ၣ်နီၤ, တဘျီန့ၣ် ကွၢ်လီၤတၢ်ဖုကၠီမဲာ် တဲဝဲဒၣ် ဖုဖု နတိၢ်နီၣ်ယၤဘၣ်ဧါနီၤ. အံၤ, ယၤန့ၣ် နကိးန့ၢ်ယမံၤလၢကၠီညၣ်ထီန့ၣ်မး ဖုဖု ယၤန့ၣ်, ယသ့ၣ်ညါနၤဖးယံာ်လံ, ယသ့ၣ်ညါနၤ, ယသ့ၣ်ညါနၤလၢယဖိသၣ်ပံအီၣ်ငဲခါလံန့ၣ် ယသ့ၣ်ညါနၤလံနီၤ နၤန့ၣ်. ဝ့ၢ်ဖုကၠီဖုးဘၣ်သးလၢကၠီနီၤ. တဘျီန့ၣ် ကၠီညၣ်ထီန့ၣ် တဲဘၣ်ဖုကၠီန့ၣ် ဖုဂဲၤထၢၣ်, နမ့ၢ်နာ်အီၤနလံၤခွါန့ၣ် ဂဲၤထၢၣ်, ပာ်နသးဆိၣ်ဆိၣ်ဂဲၤဆၢထၢၣ်, ဂဲၤဆၢထၢၣ်ဖျါကနၤန့ၣ်. ပှၢ်ဖုကၠီဒီးကနၣ်နၤ တၢ်ဖိသၣ်ဒီးတဲတၢ်ကတိၤတထံၣ်ဒုး, မ့ၢ်နာ်အီၤယၤဒုး ဂဲၤဆၢထၢၣ်ဖျါကနၤဒုး ဘၣ်ဂဲၤဆၢထၢၣ်လီၤ. ဖဲန့ၣ်ဖုကၠီန့ၣ်လၢတၢ်သူၣ်အ့တဲတၢ်သးအ့တဲတၢ်နာ်အီၤဝဲဒၣ်, နာ်အီၤဝဲဒၣ်လံၤခွါဖိ အဝဲဒၣ်ကၠီညၣ်ထီန့ၣ်လီၤ. ဖဲန့ၣ်ဖုကၠီဂဲၤဆၢထၢၣ်ဖျါ, တဘျီန့ၣ်ဖုကၠီန့ၣ် တူၢ်ဘၣ်ဒ်သိးလၢဂဲၤဆၢထၢၣ်န့ၣ်နီၤ, အစုလီၤဘှါခီၣ်လီၤဘှါန့ၣ် အလီၤမၢ်လီၤတဘျီန့ၣ်. ဖဲန့ၣ်ဘျီန့ၣ် ကၠီညၣ်ထီန့ၣ် ဟဲဃီၤဝဲဒၣ်ဆူအကၠီဖါကထံအိၣ်န့ၣ်, တုၤမ့ၢ်လၢဟဲဃီၤဆူအကၠီဖါကထံအိၣ်ဘျီန့ၣ်နီၤ, ပှၢ်ဖဲန့ၣ်ဒုးဖါကထံနာ်က့ဒုး ပှၢ်ဘၣ်ဂဲၤဆၢထၢၣ်လီၤနၤ. တကးဒံးဘၣ်န့ၣ် ကၠီညၣ်ထီတဲအီၤနီၤ, ကၠီဧၢ, နမ့ၢ်တဂဲၤဆၢထၢၣ်ဘၣ်ဒီးနကသံလီၤ. နမ့ၢ်တဂဲၤဆၢထၢၣ်ဘၣ်ဒီးနကသံလီၤ. ဂဲၤဆၢထၢၣ်နီၤ. တဘျီန့ၣ် ဖါကထံနာ်ဂဲၤဆၢထၢၣ်ညါဖျါကနၤ, ပာ်သးဆိၣ်ဆိၣ်န့ၣ် ဂဲၤဆၢထၢၣ်လၢတၢ်နါပူၤန့ၣ် ဂဲၤဆၢထၢၣ်ညါဖျါကနၤ. ဖဲန့ၣ်ဝံၤဘျီန့ၣ် တူၢ်ဘၣ်ဒ်သိးအစုလီၤဘှံးခီၣ်လီၤဘှံး စုလီၤဘျ့ခီၣ်လီၤဘျ့ဒီး အဖီၣ်တၢ်တသ့ ဟးတၢ်ဟးဝဲတသ့လၢၤဘၣ်ဒီးန့ၣ် လီၤမၢ်လၢာ်နီၤ. နကနၣ်ကွၢ်မး တဘျီန့ၣ်နီၤ, တဲဝဲဒၣ်သဝီတဖျၢၣ်န့ၣ်အပူၤဒီး ပှၤကလုၢ်သီၣ်လံနၤ ပၢလၢလၢပၢ်လၢ်လၢ်ဝ့ၢ်ဝ့ၢ်ဝါဝါနီၤ. ဖဲန့ၣ်ဘျီန့ၣ်နီၤ, ပှၢ်ဖုကၠီကွၢ်န့ၣ် တမ့ၢ်ပှၤဂုၤပှၤဂၤဘၣ်, မ့ၢ်ဝဲဒၣ်ဖုကတံၤဒီးအလံၤခွါဒီးအဖိခွါဖါတန့သ့ၣ်တဖၣ်န့ၣ်လီၤ. ရးဘီရးမုၢ်ဒီးဃဲဒီးဘီဒီးနးဒီးဃဲဒီးကွၢ်န့ၣ်, တဘျီညါန့ၣ်ဒုး ပှၢ် တၢ်တဲဝဲလၢဖုကၠီန့ၣ်ဒီး ကွၢ်လီၤဝဲဒၣ်လံၤခွါဖါကထံမဲမ့ၢ်ဂ့ၤ, ကွၢ်လီၤဝဲဒၣ်အဖိမုၣ်ဖါကထံမိၢ်မ့ၢ်ဂ့ၤ, ကွၢ်လီၤဝဲဒၣ်လံၤခွါလၢ တဲဝဲဒၣ်ကၠီညၣ်ထီသ့ၣ်တဖၣ်န့ၣ် တဲဝဲဒၣ်, ဖိလံၤသ့ၣ်ဧၢ, ပ့းဝဲတြဲၤန့ၣ်, မ့ၢ်တပ့းတြဲၤဘၣ်ဒီး ပှၤကဟဲထီၣ်ဒၣ်ဒီး ပဂံၢ်တအိၣ်ဘါတအိၣ်တဒိၣ်ဒံးဘၣ်ဒီး ပမၤတညီဘၣ်နီၤ. ကၠီညၣ်ထီန့ၣ် ကွၢ်ထီၣ်ဝဲဒၣ်ဖုကၠီမဲာ်တဲဖု, တဘၣ်ပ့းတြဲၤတဂ့ၤ, လံၤခွါဖိကအိၣ်န့ၢ်နၤလၢတၢ်မဲာ်ညါ, လံၤခွါဖိကအိၣ်ဒီသဒၢဒၣ်ဝဲသုတဘၣ်ကိၢ်ရ့ၣ် လံၤခွါဖိအိၣ်ဒံးတဲဝဲ, ဝ့ၢ် တဘျီန့ၣ်ဖုကၠီန့ၣ်နီၤ, ကၠီထံအသးလၢကၠီကနၤ, ဖုကၠီကွၢ်လီၤလံ ဒီးလံၤခွါဖါညၣ်ထီဂၤဒီးကၢ်လီၤ, လဲၤဆၢထၢၣ်လၢဃီတိၤလိၤဃီ, ဖဲလီၤန့ၣ် ဖုကၠီန့ၣ် တဲဘၣ်ဒၣ်ဖါညၣ်ထီန့ၣ်, ဒီးလံၤခွါဧၢ, ဒီးနီၢ်ဆံးဆံးဖိလီၤခဲကနံၣ်န့ၣ်, ပှၤကဖီၣ်ထီၣ်နၤဒီးပှၤကစၢးကွ့တံၢ်လီၤနၤဖဲန့ၣ် နကသံလီၤနီၤ. ကၠီညၣ်ထီန့ၣ် ကွၢ်လီၤဝဲဒၣ်ဖုမဲာ်တဲဖုနီၤ, နဒီရိနီတဘ့ၣ်ယါနီၤ, ဟ့ၣ်လီၤလံၤခွါဖိလၢဒီတဘ့ၣ်. ဖဲန့ၣ်ဘျီဒုးဒီးဖုကၠီန့ၣ်နီၤ အဝဲန့ၣ် ဒ်သိးစုလီၤဘျ့ခီၣ်လီၤဘျ့ဒ်သိး အဂံၢ်တအိၣ်ဘၣ်မံၤခံသီသီလီၤဒီးမၤတပ့ၢ်လၢၤဒီး, စုမ့ၢ်တဲလီၤဘှံးလီၤတီၤယ့နီၤ. ဖဲလီၤဒုး ဖုကၠီန့ၣ်ကွၢ်ဝဲလံၤခွါဖါကထံ, လံၤခွါ, ဟ့ၣ်လီၤဝဲဒၣ်လံၤခွါကၠီညၣ်ထီလၢနဒီဖိတဘ့ၣ်န့ၣ်န့ၣ်, နဒီဖိဘ့ၣ်န့ၣ်ဟ့ၣ်လီၤဒံး. ဖါကထံန့ၣ် ကွ့ဃီၤဒီတဘ့ၣ်န့ၣ်ဆူ တဲဝဲဒၣ်ကၠီညၣ်ထီဘျီ ကၠီညၣ်ထီန့ၣ်ဖီၣ်န့ၢ်ယၤဒီဖိတဘ့ၣ်န့ၣ် စွါကနၤ တုၤမ့ၢ်လၢကၠီညၣ်ထီဖီၣ်ထီၣ်ဒီဖိတဘ့ၣ်န့ၣ် စွဲကနၤဝံၤဘျီန့ၣ်, ကၠီညၣ်ထီန့ၣ်ဒုး တဘျီန့ၣ်ဒုးအဝဲဒၣ်န့ၣ်နီၤ, ဖုလီၤလၢဃီလိၤန့ၣ် လဲၤလီၤဃီလိၤတီၢ်နဲၣ်တီၢ်နဲၣ်တီၢ်နဲၣ်တၢ်, မ့ၢ်တဲပှၤဖိသၣ်လီၤဒီး တမ့ၢ်လၢပှၤနီၢ်ဒိၣ်ဒံး, ပှၤကအိၣ်ဝဲဒၣ်ဖဲ 2 နံၣ် 3 နံၣ်အရွဲၣ်လီၤနီၤ. ဖဲလီၤန့ၣ် တဲဝဲကၠီညၣ်ထီဖုလီၤကၠီကနၤ, တုၤမ့ၢ်လၢကၠီညၣ်ထီဖုလီၤလၢဟီၣ်ခိၣ်လိၤဘျီန့ၣ် ကွၢ်လၢတၢ်ကပၤန့ၣ်, ဖုကတံၤဒီးလံၤခွါ တုၤမ့ၢ်တၢ်တဟါအံၤန့ၣ်ဝံၤဘျီဒုန့ၣ် မ့ၢ်ဘၣ်တဲလၢဖုကတံၤဒီး အသရၣ်ဖးဒိၣ်ဖုကဲၤဂ့ၤဒီးအလံၤခွါ ဒီးအဖိခွါဖါတနံၤထီၣ်န့ၣ်ဒုးက့ၤလၢကၠီနီၤ. က့ၤဖဲန့ၣ်ဝံၤဘျီန့ၣ် က့ၤမ့ၢ်က့ၤလၢကျဲဘျီန့ၣ်ဒုး ပှၢ်ကိးပသူကိးပတီၤဖုကတံၤဒုး ကွၢ်လီၤဝဲဒၣ်သရၣ်ဖးဒိၣ်ဖုကဲၤဂ့ၤမဲာ်န့ၣ် တဲဝဲဒၣ်နီၤ, သရၣ်ဧၢနီၤ, ယဲဒၣ်အံၤဒုး ယငါနၤလၢကျိၣ်လၢစ့လီၤ. ယငါနၤလၢကျိၣ်လၢစ့လီၤ. ဘၣ်မနုၤဃိလဲၣ်နီၤ, ပကဟဲမၤသံဝဲဒၣ် ဖုကၠီၣ်တဂၤအံၤ ပကအဲၣ်ဒိးဟဲမၤသံအီၤန့ၣ်နီၤ. ဘၣ်မနုၤဃိလၢပမၤသံတန့ၢ်ဘၣ်လဲၣ်. ယဲနာ်က့ယကျိၣ်ယစ့လၢယဟ့ၣ်နၤရၢအံၤန့ၣ် တမ့ၢ်ဒၣ်ကျိၣ်စ့ကလီကလးဘၣ်နီၤ. မ့ၢ်ကျိၣ်စ့သ့ၣ်တဖၣ်လၢ ယမၤလၢကပၢၤလၢကဝါဒီး ယဘၣ်ဟ့ၣ်နဆူနအိၣ်န့ၣ် ယဟ့ၣ်နၤတၢ်ဖိတၢ်လံၤသ့ၣ်တဖၣ်န့ၣ် မ့ၢ်တၢ်တမ့ၢ်တၢ်ယိယိဘၣ်နီၤ. အဃိန့ၣ်ဒုး နကဘၣ်မၤသံန့ၢ်အဖုကၠီၣ်ဒီးအလံၤခွါဖါကထံဒံးန့ၣ်လီၤ. စးထီၣ်ဘျီန့ၣ် ဖုကတံၤတဲဝဲဒၣ်သရၣ်ဖးဒိၣ်ယဲန့ၣ်ဝံၤလီၤဒီး သရၣ်ဖးဒိၣ်ဖုကဲၤဂ့ၤန့ၣ် တဲအီၤလိၣ်ဘၣ်နီၤ. ပက့ၤမ့ၢ်တုၤလၢနဒူသဝီန့ၣ် ပကဆ့ၣ်နီၤအိၣ်ဘှံးအိၣ်သါမူမူနီၢ်နီၢ်, ဒီးနဖိနလံၤထီၣ်န့ၣ် ယကမၤဘျုးကမၤဘျါန့ၢ်နဖိနလံၤထီၣ်န့ၣ် အခီၣ်ဒ့ထီၣ်န့ၣ် ယကမၤဘျါနၤခဲလၢာ်. ဒီးတကးဒံးဘၣ်န့ၣ် ယကဆ့ၣ်နီၤဘျီန့ၣ် ယကယါဝဲဒၣ်ပှၤဒူၣ်ဒ့လၢအဘျးကိးဒံနီၢ်ဒဲးလီၤ. စးထီၣ်လၢဖုကတံၤန့ၣ်ဒုး သူၣ်ခုသးခုသူၣ်မုာ်သးမုာ်ထီၣ်က့ၤ, တၢ်တဲဝဲလၢသရၣ်ဖးဒိၣ်ဖုကဲၤဂ့ၤန့ၣ်နီၤ, အဝဲန့ၣ်နီၤ မ့ၢ်ဘၣ်တဲအိၣ်ဒီးသိဒ်သိးသိအူသ့ၣ်တဖၣ်န့ၣ် ဂ့ၤဒိၣ်မးနီၤ. တဲဝဲဒၣ်ဘၣ်ဃးလၢဖါတနံၤအခီၣ်ကၢလၢကၢ်ထီၣ်တဲာ်နာ်က့သ့ၣ်နီၤ, တဲဝဲဒၣ်ဘၣ်ဃးလၢဖုကဲၤဂ့ၤန့ၣ် လဲၤဖူလီၤဒီးသိန့ၣ် အူလီၤဖှးဖှးဖှး ရိးတၢ်အူတၢ်ပီပျၢ်လီၤတထံၣ်ဃီဖဲန့ၣ်တပျၢ်န့ၣ်, အခီၣ်ဒ့ထီၣ်န့ၣ် ဘျါလၢကၠီ အပူၤလီၢ်သ့ၣ်တဖၣ်န့ၣ် ဘျါကၠီနီၤ. အလံၤဖိသ့ၣ်တဖၣ်န့ၣ် ဟးဂ့ၤက့ၤဂ့ၤ လဲၤန့ၢ်က့ၤန့ၢ် စံၣ်တမှံစံၣ်ကၠီၤကျိး ဟးစံၣ်ပဲပီသးနာ်က့ တၢ်တဆိးတၢ်တဆါနီတမံၤလၢၤဘၣ်နီၤ. မ့ၢ်ဘၣ်တဲဖဲဘျီန့ၣ် တၢ်တဲဝဲဒၣ်လၢ ဖုကတံၤသ့ၣ်ဒီးအပှၤဒီးအပျဲၢ်အဘီၣ်သ့ၣ်တဖၣ်န့ၣ် က့ၤတုၤလၢဟံၣ်ဘျီန့ၣ်, သရၣ်ဖးဒိၣ်ဖုကဲၤဂ့ၤဒုး က့ၤဆ့ၣ်နီၤထံကီၢ်န့ၣ်နီၤ, ဒွဲၣ်ထီၣ်မ့ၣ်အူဖးဆါ စးထီၣ်ရိးထီၣ်တၢ်အူတၢ်ပီသ့ၣ်တဖၣ်န့ၣ် လၢကမၤသံဝဲဒၣ်ဖုကၠီၣ်ဒီး အလံၤခွါဒီးဟံၣ်ဖိဃီဖိသ့ၣ်တဖၣ်ဒီးကၠီညၣ်ထီသ့ၣ်တဖၣ်န့ၣ်လီၤ. ဖဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ, ဖုကၠီၣ်မ့ၢ်ဂ့ၤ တဲဝဲကၠီညၣ်ထီမ့ၢ်ဂ့ၤဒီး အကၠီဖါကထံမ့ၢ်ဂ့ၤနီၤ, အဝဲသ့ၣ်တဖၣ်န့ၣ် ဒုးဟံၣ်ဖိဃီဖိဒူၣ်န့ၣ် ဒွးလၢကဖီထီၣ်မ့ၤကဖီထံကအိၣ်ဘှံးအိၣ်သါနီၤ တၢ်တဟါညါန့ၣ်. ဖဲန့ၣ်ဆၢကတီၢ်န့ၣ်နီၤ ဖါကထံမိၢ်ရၤန့ၣ် ဒုးလီၤဂာ်လၢတၢ်ဘီကီၢ်န့ၣ် ပြးအကိာ်ဘိန့ၣ်နီၤ သီၣ်ပြးလီၤန့ၣ် သံလီၤတဲဝဲ. ဒီးတကၠိဖိန့ၣ်နီၤ ကွၢ်လၢတဲဝဲဒၣ်ဖါကထံအပၢ်နာ်က့နီၤ, လီၤဂာ်ဒ်သိးလၢတၢ်ဘီကီၢ်န့ၣ် ပြးကနၤ ကိာ်ဘိန့ၣ် ဝ့ၢ်သးပြးလီၤန့ၣ် အခိၣ်သၣ်ဃံန့ၣ် အိၣ်ကဒါလၢအလီၢ်ခံတကပၤ, ဖါကထံမိၢ်န့ၣ် အခိၣ်သၣ်ဃံအိၣ်ကဒါလၢအလီၢ်ခံတကပၤနီၤ. ဖဲန့ၣ်ဖုကၠီၣ်န့ၣ် ကွၢ်လီၤဒၣ်ဖါကထံမဲာ်တဲဝဲဒၣ် လံၤခွါဧၢစံၣ်, လၢလံၤခွါဧၢစံၣ်န့ၣ်နီၤ တဲဝဲဒၣ်ဖုကၠီၣ်န့ၣ်န့ၣ် လီၤဂာ်ညီလၢဒ်သိးတၢ်သးဘီကီၢ်ဘိန့ၣ်, လၢတၢ်သးကဘီကီၢ်ဘိန့ၣ် ကၠီညၣ်ထီဝၣ်ဃီညါဆူ တဲဝဲဖုကၠီၣ်န့ၣ်, ဖုကၠီၣ်နာ်က့နီၤ တဲဝဲတဘျီန့ၣ် တုၤမ့ၢ်လၢကၠီညၣ်ထီဖီၣ်တံၢ်ဝဲဒၣ်ကိာ်ဘိဖဲန့ၣ်ဝံၤဘျီန့ၣ်နီၤ, ပှၤတၢ်ဘီအကိာ်ဘိတန့ၢ်ဘၣ်နၤ, ဘၣ်ဆၣ်နာ်က့အခိၣ်သၣ်ဃံတဖျၢၣ်န့ၣ် အဲၣ်ဒိးက့ၤဝ့ၢ်သးလၢအကိာ်လီၢ်ခံလဲၤလိနၤ. ဖဲန့ၣ်ကၠီညၣ်ထီနာ်က့တဘျီ ကၠီညၣ်ထီဃါထီၣ်ညါလၢတၢ်ကလုၢ်ဖးဒိၣ်တထံၣ်န့ၣ်န့ၣ် က့ၤကဒါက့ၤနီၤ. တဲဝဲစးထီၣ်လၢက့ၤကဒါက့ၤတထံၣ်ဃီန့ၣ် တဲဝဲဒၣ် ပှၤမ့ၢ်ဘၣ်တဲဒ်သိးလၢပှၤဟဲဘီးတၢ်ပှၤကီၢ်သ့ၣ်တဖၣ်န့ၣ်နီၤ, တခွ့ညါလၢဒၢးခီၣ်ထံးန့ၣ် လီၤတဲာ်သီၣ်ညါထုးတဂၤနီၤ. လီၤဂာ်ညါလၢပှၤနီၢ်ဖးဒိၣ်တဂၤ လီၤတဲာ်သီၣ်ညါထုးလၢဒၢးခီၣ်ထံးန့ၣ် တုၤမ့ၢ်လၢလီၤဂာ်လၢပှၤလီၤတဲာ်သီၣ်ဒ်သိးဟီၣ်ခိၣ်လိၤတဂၤန့ၣ်ဝံၤဘျီန့ၣ် ကၠီညၣ်ထီန့ၣ်နီၤ, ဖီၣ်ထီၣ်ဝဲဒၣ်ဒီတဘ့ၣ်ဃီလၢ တဲဝဲဖါကထံအဒီတဘ့ၣ်န့ၣ် ဖုလီၤကၠိလၢဟီၣ်ခိၣ်လိၤနီၤ. တုၤမ့ၢ်လၢဖုလီၤန့ၣ် ဆဲးညါပှၤကညီန့ၣ် သီၣ်ညါကၠီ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 ဖဲန့ၣ်, ပှၢ်လၢအဝဲဒၣ်ဒုးကိးပသူကိးပတီၤဟီၣ်ကိးပသူနီၤ သံလီၤသံလီၤနၤ, လၢပှၤကလုၢ်သီၣ်တဂၤန့ၣ်နီၤ, ဒ်သိးပှၤလီၤတဲာ်လၢဒၢးခီၣ်ထံးတဂၤန့ၣ် အကလုၢ်သီၣ်ညါလၢသံလီၤသံလီၤ. ကၠီညၣ်ထီတဲဝဲသံကွံာ်, ကမၤသံနၤလီၤနၤ ဖဲန့ၣ်န့ၣ် ကၠီညၣ်ထီကိးကိာ်ဘိန့ၣ်သံတၢ်နီၤ. ဖဲန့ၣ်န့ၣ် တဲဝဲဒၣ်တၢ်လၢကၠီညၣ်ထီန့ၣ် ထံၣ်ဝဲဒၣ်ပှၤဒုပှၤကလၤသ့ၣ်တဖၣ်မုၢ်နီၢ်လီၤ. ဒီးဖဲန့ၣ် ကၠီညၣ်ထီမၤသံဝဲဒၣ်ပှၤတဂၤန့ၣ်ဝံၤန့ၣ်နီၤ, နကနၣ်ဝဲမး, တၢ်တဲဝဲဒၣ်လၢသရၣ်ဖးဒိၣ်ဖုကဲၤဂ့ၤအိၣ်န့ၣ် တဲဝဲဒၣ် အဒွဲၣ်ပနဲန့ၣ်နီၤ, ပနဲန့ၣ်လီၤပ့ၢ်ညီဖြါကနၤခဲလၢာ်တကးဒံးဘၣ်န့ၣ်, လၢအထံခွးဒီးခွးန့ၣ်အပူၤန့ၣ်နီၤ တၢ်သွံၣ်ယွၤလီၤညါပှဲၤထါ လၢသရၣ်ဖးဒိၣ်ဖုကဲၤဂ့ၤအဟံၣ် ဒ်လၢဖုကတံၤအဟံၣ်ပူၤန့ၣ်, လၢသရၣ်ဖးဒိၣ်အူဒၣ်တဂၤန့ၣ် အထံခွးပူၤန့ၣ် တဲဝဲဒၣ်တၢ်သွံၣ်ယွၤလီၤညါပှဲၤထါနီၤ. ဖဲန့ၣ်ဘျီဒုးသရၣ်ဖးဒိၣ်ဖုကဲၤဂ့ၤတဲဝဲဒၣ်နီၤ, ယပှၤဒုးသံတဂၤလံနီၤ, ယပှၤဒုးသံတဂၤလံ, ယပှၤဒုးသံတဂၤန့ၣ်နီၤ တမ့ၢ်ပှၤဂုၤပှၤဂၤပှၤမၤသံဘၣ်, မ့ၢ်ဝဲဒၣ်တၢ်ဖိသၣ်ပံတနံဖိတဂၤဃီလၢအဟဲဃီၤစံၣ်ဃီၤဝဲဒၣ်တဂၤန့ၣ်လီၤ. ကၠီညၣ်ထီ, ကၠီညၣ်ထီ, နၤဒုးန့ၣ် ယကလဲၤလၢယကစၢ်လီၤ တဲဝဲ. စးထီၣ်လၢန့ၣ် သရၣ်ဖးဒိၣ်ဖုကဲၤဂ့ၤန့ၣ် တဲဘၣ်ဖုကတံၤန့ၣ် တၢ်တနၤညါဒုး ပကလဲၤလီၤ, ဒ်လဲၣ်ဒ်လဲၣ်တနၤညါ ပကဘၣ်လဲၤလီၤနီၤ. မ့မ့ၢ်လၢဖါကထံမိၢ်အသံဒီး ဖါကထံပၢ်သံဘျီန့ၣ် ဖါကထံရၤဒုး ပှၢ်ကွၢ်လီၤဖုမဲာ်တဲဖုဘၣ်မၤကစၢ်လီၤ, ဒီးမိၢ်သံဒီးပၢ်သံလံဒီး ကၠီညၣ်ထီတဲဝဲဒၣ်မၤတဘၣ်လၢၤဘၣ်, မိၢ်ဒီးပၢ်ခံဂၤဒုး ပမၤလၢယကဟ့ၣ်အီၤတၢ်ခူသူၣ်နာ်က့ ယမၤန့ၢ်ကၠီတချုးတဒးအံၤဘၣ်ဒီး ယန့ၣ်ထံၣ်ယကွၢ်ထွဲသုခံဂၤန့ၣ်န့ၣ် ဘၣ်ဂီၢ်လံနီၤ. မ့မ့ၢ်သုခံဂၤဒုးသုမူလီၤနီၤ, သုတဘၣ်ကိၢ်တဂ့ၤ. ဘၣ်ဆၣ်သနာ်က့ ခဲခဲဒုးန့ၣ်နီၤ, ပှၤလၢအမံၤလၢဖုကဲၤဂ့ၤတဂၤန့ၣ်ဒုး သရၣ်ဖးဒိၣ်ဖုကဲၤဂ့ၤဂၤန့ၣ်ဒုး ကဟဲဆူယအိၣ်ဒုးလီၤတံၢ်လီၤ. ဖဲန့ၣ်န့ၣ် ဖုကၠီၣ်နၤတဘျီန့ၣ်ဒုး ကတဲာ်ကတီၤသးနီၤ, အီၣ်မ့ၤအီထံဝံၤလီၤန့ၣ် ကွၢ်လီၤဝဲဒၣ်ဖိမုၣ် ဖါကထံမိၢ်ဒီးဖါကထံပၢ်မဲာ်န့ၣ် စၢၤလီၤပၢ်လၢအခါပူၤန့ၣ်, စၢၤပၢ်လီၤဝဲဒၣ်ပှၤသံအကၠိၣ်ယၤန့ၣ်လီၤ. မ့မ့ၢ်လၢဖုကၠီၣ်ကစၢ်ဒုးတဘျီနၤနာ်က့ဒၣ် ဖုကၠီၣ်ဒၣ် နကျီကလီကလါ နကျီတနၢၤယ့ၢ်ဘၣ်ပှၤန့ၣ်, ပ့ၣ်လံက့ၤလီၤ. နကျီကလီကလါ နကျီတနၢၤဘၣ်, မ့ၢ်ဘၣ်ဃးလၢ မ့ၢ်ဘၣ်ဃးတၢ်ပံတၢ်ကျၢၤဒုးအိၣ်ဒီးယ့ၢ်လီၤ တၢ်တဲဝဲဖုကၠီၣ်န့ၣ်. စးထီၣ်ဖဲလီၤဒုး ဖုကၠီၣ်ဒီးအလံၤခွါဖါကထံဒီး ကၠီညၣ်ထီသၢဂၤန့ၣ်ဒုး တၢ်တဟါန့ၣ်လၢစံၣ်ပျီန့ၣ် လဲၤဆ့ၣ်နီၤခိးလီၤပှၤခိၣ်လံနၤ, လဲၤဆ့ၣ်နီၤခိးလီၤဝဲဒၣ် ဖုကတံၤဒီးအဖှဲးသ့ၣ်တဖၣ်န့ၣ်ဟဲန့ၣ် ပှၢ်တဲဝဲဒၣ်သရၣ်ဖးဒိၣ်ဖုကဲၤဂ့ၤန့ၣ်နီၤ, အဝဲသ့ၣ်တဖၣ်ဟဲဒိးလ့ၣ်န့ၣ် ဟဲတုၤညီဝဲဒၣ်ဖဲ ဖုကၠီၣ်အသဝီဝံၤလီၢ်ခံန့ၣ် တၢ်တဟါန့ၣ်နီၤ ကနုာ်လီၤလၢမုၢ်ဆါမုၢ်နၤခီန့ၣ် နုာ်လီၤဝဲတဘူၣ်ဘၣ်နၤ, သ့ၣ်ညါဝဲဒၣ်လံ, ပှၤခိးလီၤအခိၣ်န့ၣ်. ဖဲန့ၣ်ဒုး ဖုကဲၤဂ့ၤတဲဘၣ်ဝဲဒၣ်ဖုကတံၤန့ၣ် တၢ်တနၤညါဒုးတပ့ၢ်ဘၣ်နီၤ ပကဘၣ်လီၤလၢဂီၤခီလီၤ. ဖဲန့ၣ်ဘျီန့ၣ် တၢ်တနၤန့ၣ် မ့ၢ်ဘၣ်တဲ ကၠီညၣ်ထီဒီး အကၠီဖါကတံၤဒီး ဖုကၠီၣ်သၢဂၤန့ၣ် ခိးတၢ်ဒီနၤနီၤ. အဝဲသ့ၣ်တဖၣ်ကဟဲက့ၤမံဆၢကတီၢ်န့ၣ်နီၤ, ကွၢ်လီၤလီၢ်ခံန့ၣ် အ့ ပၢၢ်ထီၣ်လံယၤ, ဖုကတံၤဒီးအဖှဲးဒိၣ်န့ၣ် ဟဲပၢၢ်ထီၣ်, လၢဟဲပၢၢ်ထီၣ်ဘျီန့ၣ်နီၤ, တၢ်တဲဝဲဒၣ်လၢကၠီညၣ်ထီန့ၣ် တတဲတၢ်ဂုၤတၢ်ဂၤနီတထံၣ်ဘၣ်နီၤ. ကၠီညၣ်ထီန့ၣ် ယိၣ်ဃီဒီးစုခံခီဒီးလံတဲဝဲ ယိၣ်ဃီဒီးစုခံခီဘျီန့ၣ်နီၤ, ကၠီထီၣ်ညါဝဲဒၣ်သရၣ်ဖးဒိၣ်ဖုကဲၤဂ့ၤတဂၤန့ၣ်, ကၠီထီၣ်ဝဲဒၣ်သရၣ်ဖးဒိၣ်ဖုကဲၤဂ့ၤတဂၤန့ၣ် ကၠီထီၣ်ဝဲဆူမူဖးဖီန့ၣ်, ကၠီထီၣ်လီၤ ဝံၣ်လီၤဝဲဒၣ်ဒီးစုဒ့န့ၣ် ဟူးတဲဝဲဒၣ်. ဖဲန့ၣ်ဘျီဒုး ဖုကဲၤဂ့ၤတဂၤန့ၣ် လီၤတဲာ်ညါလၢဟီၣ်ခိၣ်လိၤန့ၣ် လီၤဂာ်ဒ်သိးလၢအကိာ်ဘိန့ၣ် ကါချီနီၤ, ဒ်သိးလၢလီၤတဲာ်ကီၢ်ခိၣ်ဆဲးကီၢ်, ဒ်သိးလီၤဆဲးကီၢ်န့ၣ်နီၤ. ဖဲလီၤန့ၣ် တၢ်တဲဝဲဒၣ်လၢ ဖုဖးဒိၣ်သရၣ်ဖးဒိၣ်ဖုကဲၤဂ့ၤတဂၤန့ၣ် အကိာ်ဘိကါချီလီၤန့ၣ် ကသါကူနံကူနံဖဲန့ၣ်ဘျီန့ၣ်နီၤ. ကၠီညၣ်ထီလဲၤဃီၤဆူအအိၣ်န့ၣ် ကၠီညၣ်ထီကိးအကိာ်ဘိဒီး မ့ၢ်တဲသရၣ်ဖးဒိၣ်ဖုကဲၤဂ့ၤတဂၤန့ၣ် သံဝဲဒၣ်ဖဲန့ၣ်လီၤ. မ့ၢ်လၢအဂၤဒုးန့ၣ် ဖုကတံၤဖုလီၤလံတဲဝဲ, ဖုကတံၤဒီးအဖိခွါဒီးအဖိခွါဖါတန့ၢ်ဒီးအလံၤခွါဒီးန့ၣ် ဝၢ်လီၤလံ. ဖုကၠီၣ်ဒီးဖါကထံယါလံယၤဝဲန့ၣ်, လၢန့ၣ်ခံဂၤဒုးအမူဒါနၤ, ဖုကၠီၣ်ဝၢ်လီၤသွဲၣ်ဝဲဒၣ်ဘၣ်ဃးလၢဖုကတံၤအနၢ်န့ၣ်, အိၣ်တ့ၢ်တခီဒီး တၢ်သွဲၣ်ဒီးအနၢ်တခီ, တၢ်သွဲၣ်ဒီးနးဒ့ခံ တၢ်သွဲၣ်ဒီးအပျ့ၤ, တဘျီန့ၣ် ဖုကတံၤဒီးန့ၣ် တဲဒၣ်တသီၣ်လၢၤ တဲဒၣ်တသ့လၢၤဒီး ဘၣ်ဃးလၢဖါကထံဝၢ်ဃီဒုးန့ၣ် ကျီညါန့ၣ် တဲဝဲဒၣ်ဖုကတံၤအဖိခွါဖါတန့ၢ်ဒီး အလံၤခွါသ့ၣ်တဖၣ်န့ၣ်, ဖါကထံမၤသံလၢာ်တဲဝဲ, တမ့ၢ်လၢဖါကထံမၤသံလၢာ်ဝံၤဘျီန့ၣ်နီၤ, ဖုကတံၤတဂၤဒုး ပှၢ်တဲဒၣ်တသ့လၢၤဒီး အပျ့ၤနာ်က့တၢ်သွဲၣ်ထီၣ်တိတၢ်ဘျီဒၣ်, မၤတဘၣ်လၢၤ, ပှၢ်ဘါလီၤဝဲဒၣ်ဖုကၠီၣ်ဒီးအလံၤခွါဖါကတံၤဒီး ကၠီညၣ်ထီလဲၤလိၣ်နီၤ, ဘါလီၤဘါလီၤ, ဖါကထံဂၤကွၢ်ဧၢ, ယမိၢ်ယပၢ်သံလီၤဒီး နၤဒုးဘၣ်မၤသံနၤဒီးဟီ, ကတံၤထူဧၢ, ဘၣ်မၤသံနၤ ကတံၤထူတလိၣ်အံၤဒုးဘၣ်ကိးကီၢ်လီၤနၤ. ဖဲလီၤဖါကထံနာ်က့ ထုးထီၣ်နးဖးထီတဘ့ၣ်ဒီး ကိးဝဲဒၣ်ဖုကတံၤအကိာ်ဘိန့ၣ် ထီၣ်တဲထၢကနၤ, ဖဲလီၤဖုကတံၤန့ၣ်သံလီၤ ဟံၣ်ဖိဃီဖိအလံၤခွါအဖိခွါသံလၢာ်နီၤ. ဒီးဖဲန့ၣ်လီၢ်ခံဘျီန့ၣ် တၢ်တဲဝဲဒၣ်လၢကွဲၢ်လဲဘီ အဝဲဒၣ်န့ၣ်ဒုး ဟဲကဟဲဟးဝဲဒၣ်ဆူအသရၣ်ဖုကၠီၣ်နီၤ. ဟဲဘျီန့ၣ် တမ့ၢ်ဟဲတဂၤဘၣ်, ဟဲဒီဒူၣ်, ဟဲဒီးပျဲၢ်ဖိပျဲၢ်လံၤလၢအသိၣ်လိဝဲတၢ်ထိသ့ၣ်တဖၣ်န့ၣ် ဟဲဒီဒူၣ်နကွၢ်မး, ဟဲဒီးဃဲဒီးဘီဒီးချံၣ်ဒီးနးဒီးဘီဒီးတြၢ်ဒီးတၢ်ထိအလီၢ်အကျဲန့ၣ် ဟဲဝဲဒၣ်တုၤလၢဖုကၠီၣ်ဘျီန့ၣ် ပှၢ်ဟဲကွၢ်ဒၣ်ဖုကၠီၣ်နၤဧၢ, ဟဲထီၣ်တုၤဒံးဂီၢ် ပှၢ်ထံၣ်ဝဲဒၣ်လၢဖုကၠီၣ်နၤ, အကဒၢးကပၤစ့ပျီထံၣ်လၢ ပှၤသံဒီဒူၣ်, ထီၣ်ဆီကျီပနၢ်, ကသ့ၣ်ကဆီအဃံအကွဲသ့ၣ်တဖၣ်န့ၣ် အိၣ်ညါဃ့ဃိဃ့ကနၤန့ၣ်, တဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်နီၤ, မ့ၢ်ဘၣ်တဲလီၢ်ခံဘျီန့ၣ် ဖုကၠီၣ်န့ၣ်နီၤ, တဲဘၣ်ဒၣ်ကွဲၢ်လဲဘီန့ၣ် နၤဒီးနခ့နပှၤဒူၣ်အံၤ ဟဲအိၣ်က့ၤဖဲယသဝီန့ၣ်, ဘျီဟဲသိၣ်လိမၤယုၤက့ၤပှၤဖိဒံဖိသၣ်သ့ၣ်တဖၣ်တကးဒံးဘၣ် ယလံၤခွါကၠီညၣ်ထီအံၤနီၤ, ဆူမဲာ်ညါနာ်က့ဒုး ယကမၢကဲဝဲဒၣ်ပှၤသိၣ်လိတၢ်ဖိလၢအမံၤဒိၣ်သၣ်သွါတဂၤ, မ့ၢ်ပှၤလၢအဖျဲးတဂၤလီၤနီၤ. စးထီၣ်ဘျီန့ၣ် ဖုကၠီၣ်ဒီးအဖိအလံၤဒီးအခ့ဒီးအပှၤဒီးအပျဲၢ်အဘီၣ်သ့ၣ်တဖၣ် မၤတဲကၠီညၣ်ထီမ့ၢ်ဂ့ၤ ဖါကထံမ့ၢ်ဂ့ၤ ကွဲလဲၤဘီမ့ၢ်ဂ့ၤဒီးအခ့အပှၤတဒူၣ်န့ၣ်နီၤ, ဟဲက့ၤဝဲဒၣ်ဖဲဖုကၠီၣ်အသဝီန့ၣ် ဘၣ်တဲဘျီဒီးပှၤခူၣ်လီၤက့ၤဝဲဒၣ်ဖါကထံမိၢ်ဖါကထံပၢ်, တကးဒံးဘၣ်မ့ၢ်ဘၣ်ဃးလၢဖုကတံၤဒီးဟံၣ်ဖိဃီဖိဒိၣ်န့ၣ် ပှၤခူၣ်လီၤတပူၤဃီပြး ဒီးသရၣ်ဖးဒိၣ်ဖုကဲၤဂ့ၤဒၣ်န့ၣ်, ပှၤခူၣ်လီၤက့ၤဝဲဒၣ်ဖဲက့ပျီဝဲန့ၣ်လီၤ. ဒီးဘၣ်တဲဖုကၠီၣ်န့ၣ်ဒုးတဘျီန့ၣ်ဒုး အိၣ်မုာ်ဆိးပၢၤထီၣ်ဘၣ်က့ၤနီၤ, အိၣ်ဒီးအခ့ဒီးပှၤဒီးအပျဲၢ်အဘီၣ်အဲၣ်နၤ, အပျဲၢ်အဘီၣ်ဒီးပတၢ်ပှၤဖိသၣ်လၢအဲၣ်ဒိးထိလိမၤလိသးတၢ်ဒၣ်န့ၣ် ဟဲအိၣ်ကဒီးအီၤပှီၤပှီၤနီၤ. ဘျီန့ၣ် အိၣ်မုာ်ဆိးပၢၤအီၣ်ဘၣ်အီဘၣ်အိၣ်ဝံၣ်အိၣ်ဆၢဘၣ်က့ၤဘျီဒီး ဘၣ်တဲတၢ်လၢပျၢၤတယုၢ်ကတၢၢ်ဝဲဒၣ်ဖဲလီၤနီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်, တံၤဖိသကိးဖိပုၢ်ဖိဝဲၢ်ဖိလၢကနၣ်ယတၢ်လၢပျၢၤဒီးဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ နၢၤဒုၣ်နၢၤဒါ အိၣ်မုာ်ဆိးပၢၤဒၣ်သုဝဲကိးဒံနီၢ်ဂၤဒဲးဒီးသုဟံၣ်ဖိဃီဖိကိးဒံနီၢ်ဂၤဒဲး, မ့ၢ်တၢ်ဆၢဂ့ၤဆၢဝါဘၣ်သုကိးဒံနီၢ်ဂၤဒဲးလီၤ. တၢ်ဘျုးတၢ်ဖှိၣ်လီၤ.